တၢ် ဒီးတနံၤညါအံၤပကစၢ်ခရံာ်အတၢ်မၤလိာ် တချုးယဟဲန့ၣ် သုကနၢ်ဟူဝဲဒၣ် တၢ်ဒုးသုးဒုးသံ, သုကနၢ်ဟူဝဲဒၣ်ပှၤတကလုာ်တကလုာ် ထီဒါလိာ်သးတၢ်န့ၣ်တဖၣ်အခဲအံၤ အိၣ်ဝးတရံးပှၤလီၤ. ဒီးပှၤအါဂၤ ကဟဲလၢယမံၤ ဒီးလီန့ၢ်သု. အခဲအံၤမးတကတၢၢ်ဒံးဘၣ်. ပနၢ်ဟူဘၣ်လၢတရူးကီၢ်န့ၣ် ကစၢ်ခရံာ်အပိာ်မုၣ် မးတဝံၤဒံးဘၣ်. အခဲအံၤဟဲပၢၢ်လီၤကဒီးလၢကိရံယၤ လၢအမ့ၢ်ဒၣ်ကစၢ်ယ့ၣ်ၡူးခရံာ်ဟဲပၢၢ်လီၤဒီးတဂၤဒီးလံ. အဃိကစၢ်ယ့ၣ်ၡူးခရံာ်ပၢၢ်လီၤတထံတကီၢ်တဂၤလီၤနၢ်ဟူ. အဃိန့ၣ် တနံၤအံၤပာ်သူၣ်ပာ်သး လၢတၢ်မၤအသး ဖဲစ့ၢ်ကီးဟ့ၣ်ပလီၢ်ပှၤဃံးဃံးလီၤ. ဝံ လၢကတိၤကစၢ်အကလုၢ်ကထါမ့ၢ်ဂ့ၤ, လၢသုတၢ်မံမီၢ်အပူၤန့ၣ်, တနံၤညါအံၤမ့ၢ်ဒုးနဲၣ်သုတၢ် လၢအတမ့ၢ်ကစၢ်ယွၤအကလုၢ်လၢ ယွၤအကလုၢ်ကထါပာ်ဖျါဝဲန့ၣ် ပိာ်အခံတဂ့ၤ, ယီၣ်တဂ့ၤ, သးဒ့ဒီတဂ့ၤ. အဂ့ၢ်ဒ်လဲၣ်, တနံၤအံၤကစၢ်ယွၤအိၣ်ဒီးတၢ်အၢၣ်လီၤသၢထံၣ် လၢပကဟံးန့ၢ်မၤလိသကိးအီၤ, တၢတထံၣ်ဒုး ဖဲအဆၢဖိ 4 န့ၣ်တဲလဲၣ်, သုဘၣ်ပိာ်ယွၤသုကစၢ်အခံဒီးပျံၤအီၤ. ပမ့ၢ်ကွၢ်ဝဲဒၣ် တၢတထံၣ်န့ၣ် ကိၤလၤဝါလံာ်စီဆှံန့ၣ် ကွဲးလီၤဒ်လဲၣ်, Follow the Lord and honor him. ပိာ်အခံ ဒီးအိၣ်ဒီးတၢ်ယူးယီၣ်ပာ်ကဲ, ပိာ်ယွၤအခံ အိၣ်ဒီးတၢ်ယူးယီၣ်ပာ်ကဲ. အဃိတနံၤအံၤပဝဲလၢအမ့ၢ် ကစၢ်အဖိမုၣ်ဖိခွါသ့ၣ်တဖၣ် တၢ်ဒိဖိတခါလၢယဖးအီၤဒီး ဒုးဆိကမိၣ်က့ၤယၤမ့ၢ် ယဲစ့ၢ်ကီးယမၤတၢ်မနုၤလဲၣ်. ဒီးပဝဲလၢအမ့ၢ်ကစၢ်ဖိမုၣ်ဖိခွါလၢဆ့ၣ်နီၤဖဲသ့ၣ်တဖၣ် မ့ၢ်ပမၤတၢ်မနုၤလဲၣ် ပကဆိကမိၣ်သကိး. ပှၤကွဲးလံာ်တဂၤအံၤ အဝဲကွဲးဝဲဒၣ်ဒ်အံၤ, ကီၢ်ပယီၤတဘ့ၣ်အံၤ ဖဲကိၤလၤဝါသ့ၣ်တဖၣ် တချုးက့ၤ ပှၤလၢအထိတ့ၢ်ဝဲဒၣ် လံာ်စုမုၢ်ကျၢၢ်ကျါန့ၣ် ကၤနဲၣ်စလ့ဒ့ၣ်ပၢ်န့ၣ် အဝဲသ့ၣ်ဟ့ၣ်တ့ၢ်ဝဲဒၣ်ကီၢ်ပယီၤတဘ့ၣ်အံၤလၢတၢ်သဘျ့, ဒီးအဝဲသ့ၣ်က့ၤဝဲဒၣ်ဆူကိၤလၤအထံကီၢ်န့ၣ်လီၤ. ဒီးလၢခံအနံၣ် 70 ကၤနဲၣ်စလ့ဒ့ၣ် အဝဲဒၣ်ဒိးန့ၢ်ကဒီးတၢ်အခွဲးအယာ် ဒီးဟဲတုၤဝဲဒၣ်လၢကီၢ်ပယီၤအသီတဘျီန့ၣ်, ဟဲတုၤဝဲဒၣ်လၢ ဝ့ၢ်တကူၣ်, ဒီးဟဲအိၣ်ဝဲဒၣ်လၢကိၤလၤဝါအတၢ်သူၣ်ထီၣ်သ့ၣ်တဖၣ်ဘျီ အဝဲဒၣ်ကမၢကမၣ်ဝဲဒၣ် တဲဝဲဒၣ်ဒ်လဲၣ်, ဟံၣ် လၢပအိၣ်လၢပပၢတၢ်ဆိးခါ, ဒီးယဟဲက့ၤအိၣ်အနံၣ် 70 လၢတၢ်ဘၢစၢၤအံၤန့ၣ်, တၢ်မနုၤမးတဆီတလဲသးဘၣ်နီၤ, နကွၢ်တၢ်သူၣ်ထီၣ်တလးဘၣ်မလဲၣ်, အိၣ်ဒ်သိးပစိၤအခါလီၤ. နသးကွၢ်စၢ်ကွၢ်, တၢ်လီၢ်တၢ်ကျဲဒ်သိးလၢပသူၣ်ထီၣ်လီၤ အနံၣ် 70 တီၢ်ပူၤန့ၣ်, တၢ်ဒ်သိး ဝဲပကီၢ်ပယီၤန့ၣ် ပ maintain တၢ်သ့ဂ့ၤလီၤ. ပသ့ပၢၤဃာ်ဝဲဒၣ် တၢ်သ့ၣ်တဖၣ်လီၤ. တၢ်အဲၣ်ဒိးလဲၤလၢမါတလ့, တၢ်မုၢ်ဒိၣ်သးလ့ၣ်မ့ၣ်အူ, ဖဲန့ၣ်ဒီးလ့ၣ်မ့ၣ်အူ ကမၢကမၣ်တက့ၢ်ဒီး, ဟ့ၣ် တဲဝဲဒၣ်လ့ၣ်မ့ၣ်အူကျဲတဘိတမ့ၢ်လၢပစိၤခါပဖးဃာ်, တဲမ့ၢ် ကျဲတဘိလီၤ, တဲတအါထီၣ်နီတဘိ, တအါထီၣ်နီတဘိ အိၣ်ဒၣ်တဘိလၢသုစိၤခါသုဖးဃာ်လီၤ. ဟ့ၣ် တၢ်ကမၢကမၣ်အီၤတၢ်တဂီၤပှၤအနံၣ် 70 န့ၣ် အလ့ၣ်မ့ၣ်အူကျဲခါဒ်သိးလၢအပူၤကွံာ်အနံၣ် 70 ပအိၣ်ခါလီၤ. ဒီးလ့ၣ်မ့ၣ်အူဒီးကွၢ်တၢ်တလီၤဆီစ့ၢ်ကီး, လဲၤတုၤလၢမါတလ့ တၢ်မနုၤမးတလီၤဆီ, တဲဝဲဒၣ်အံၤ ဒ်သိးသုဟးထီၣ်အစိၤဆၢကတီၢ်လီၤ. ဖဲမ့ၢ်လၢအဝဲသးခုန့ၣ် အမဲာ်နံၤကမှံဒီးလီၤ တဲဒၣ်ဒ်လဲၣ်, တဲဝဲဒၣ်ဒ်အံၤ, ယသ့ၣ်နီၣ်ထီၣ်က့ၤလၢအပူၤကွံာ် 70 န့ၣ်, ပဝဲသ့ၣ်တဖၣ်ပသူၣ်တ့ၢ်ဝဲဒၣ် သ့ၣ်ပဟံၣ်သ့ၣ်တဖၣ် လၢပကိယိမးပှဲၤပှဲၤလီၤ. အခဲဒုးသုပၢတၢ်ဂ့ၤထံဒုး ပကိယိမးဒုးကလါဟ့နီၤ. ဖဲန့ၣ်ပှၤဆှၢတဲလဲၣ် တၢ်မနုၤမးတအိၣ်, ပကိယိမးဒီးဟါမၢ်အံၤ တဲမ့ၢ်ဧါ, ဟ့ၣ် မ့ၢ်စံးဒ်န့ၣ် အနံၣ် 70 တီၢ်ပူၤန့ၣ် သုမၤမလဲၣ်. ပှၤလၢဆှၢတဲ ပဒုးလီၤပသးလီၤ. ဟ့ၣ် ယဖးတၢ်ဂ့ၢ်ခါဘျီ အိ အဲၣ်လီၤလၢ တနံၤညါအံၤ ယပာ်မူနၤအိၣ် အခဲအံၤ December ခဲအံၤကပှဲၤဒီး 45 နံၣ်လီၤ. အနံၣ် 45 နံၣ်လၢလၢ နမၤတၢ်မနုၤလၢယဂီၢ်, ကစၢ်အိၣ်ဒၣ်ပဒုးလီၤပသးလီၤ. ဒ်အစံးတပျ့ၤဘၣ်နီၤ. တနံၤညါအံၤ ပထံပကီၢ်တဘ့ၣ် အိၣ်ဒၣ်တၢ်ဒုးလီၤလီၤ တၢ်လဲၤထီၣ်လဲၤထီ မၤသးစှၤဝဲဒၣ် လၢနီၢ်သးတပၤအီၤ တနံၤညါအံၤဆိကမိၣ်မ့ၢ်ပမၤအီၤတၢ်မနုၤလဲၣ်. ပသးပှၢ်ဒီးတနံၤတနံၤ, သးပှၢ်ဒီးတလါတလါ ခိၣ်သးဃံဝါဒီး မၤအီၤတၢ်မနုၤလဲၣ်, ဒုးဒီးသးအဖၢလီၤ, ဒ်ဂၤတဂ့ၤဒံးဘၣ်နီၤ. ဆိန့ၣ် တနံၤညါအံၤပဝဲသ့ၣ်တဖၣ် ပပာ်ပာ်သူၣ်ပာ်သးက့ၤ မ့ၢ်ပမၤတၢ်မနုၤလဲၣ်. ကစၢ်ယွၤပာ်မူပှၤ လၢတၢ်အိၣ်သးခဲအံၤအဖီခိၣ် ပဂဲၤဆၢထၢၣ်က့ၤ ဒ်ကစၢ်အကလုၢ်ကထါအသိး, တၢ်တခါဒ်မ့ၢ်ဒၣ် ပိာ်သု ပိာ်ယွၤသုကစၢ်အခံ ဒီးပျံၤအီၤ. တၢ်မၤလိလံာ်စီဆှံအဃိန့ၣ် ပကဖးသကိး လံာ်စီဆှံတဒ့ ဖဲလံာ်ယိၤဟၣ်အဆၢဖးဒိၣ် 10 ပကကွၢ်သကိး ဒီးပဖးသကိး ဒ်မ့ၢ်ဝဲဒၣ် ကစၢ်ကလုၢ်ကထါ အတၢ်ပိာ်ထွဲအသိးန့ၣ် ကဲပကဖးသကိး ယိၤဟၣ်အဆၢဖးဒိၣ် 10 ဆၢဖိ 4 န့ၣ်တဲလဲၣ်. ယိၤဟၣ်အဆၢဖးဒိၣ် 10 အခါတမ့ၢ် 1 ယိၤဟၣ် 2 ယိၤဟၣ်ဘၣ်နီၤ, အခါယိၤဟၣ်ယိယိ, မၤယိၤဟၣ်ယိယိဒီး 1 ယိၤဟၣ် 2 ယိၤဟၣ်သၢယၤန့ၣ်, ယိၤဟၣ်အဆၢဖးဒိၣ် 10 ဆၢဖိ 4 တဲလဲၣ်, တုၤအဒုးဟးထီၣ်အသိဒၣ်ဝဲဒီး လဲၤဝဲလၢညါ, ဒီးသိန့ၣ်ပိာ်ထီၣ်အခံလီၤ. အဂ့ၢ်ဒ်အံၤ, သ့ၣ်ညါအကလုၢ်လီၤ. တနံၤညါအံၤ ပဝဲသ့ၣ်တဖၣ်လၢ ပလဲၤတၢ်တသီတသီန့ၣ် မ့တမ့ၢ်လၢကစၢ်ယွၤလဲၤတၢ်လၢပမဲာ်ညါမး. တနံၤညါအံၤ ပှၤသးစၢ်ဖိဃိးဂၤ ဒီးဒီးမံဘိပၠၣ် ဒီးသးကဟးလိာ်ကွဲကွၢ်တၢ်လၢ တၢ်ဖီခိၣ် ဒီးထီၣ်ဝဲဒၣ် တၢ်တၢ်ဝဲညီန့ၣ် တသ့ၣ်ညါလၢမ့ၢ်တၢ်တၢ်တၢ်လၢခံကတၢၢ်ဘၣ်. အဃိန့ၣ် ပထံၣ်ဘၣ်လၢအဝဲသ့ၣ်ဃိးဂၤလဲၣ် မ့ၣ်အူအီၣ်ကွံာ်မံဘိပၠၣ်ဒီးသံ အိၣ်ထဲပှၤအသးစၢ်ဖိလီၤ. ဒီးတကးဒံးဘၣ် မၤက့ၤပကွၢ်တၢ်ကစီၣ်လီၤ ပှၤကီၢ်ပယီၤဖိလီၤ. လဲၤမၤတၢ်လၢပှၤထံကီၢ်အိၣ်ဒံးဒၣ်ခံသီ မၤသံဝဲဒၣ် အဝဲဒၣ် agent တဂၤ ဆိဒီးပထံၣ်ဘၣ်ဝဲဒၣ် တနံၤညါအံၤ တၢ်ကွၢ်ဆၢၣ်မဲာ် တၢ်ကီတၢ်ခဲ တၢ်ဆီၣ်သနံးသ့ၣ်တဖၣ်အံၤ တၢ်တၢ်ဒီးပှၤဆူၣ်ဆူၣ်လီၤ. တစးလီၤဘၣ်. ကအါထီၣ်အါထီၣ်လီၤ. အဃိတနံၤညါအံၤမ့ၢ်နလဲၤတၢ်ဒီးမတၤလဲၣ်, နပိာ်မတၤအခံလဲၣ်လီၤ. မ့မ့ၢ်စီၤဒၤဝံးဒ်ရှဲ စီၤကၤလံယါဟဲလၢကဟဲဒုးတၢ်န့ၣ် ဟဲစ့ၢ်ကီးန့ၣ် အဝဲဒၣ်တဲဒၣ် နဲလၢနဟဲလၢယအိၣ်လၢ ဘီဒီးနးဒီးတၢ်စုကဝဲၤလီၤ. နတၢ်လဲၤခီဖျိအါန့ၢ်ယၤ, နဒိၣ်န့ၢ်ယၤ, နသက်တမ်းအိုန့ၢ်ယၤလီၤ. ဘၣ်ဆၣ်ယဲဒ်ယတဟဲလၢသက်တမ်းဘၣ်, ယဟဲလၢတၢ်သုးမုၢ်ဂီၢ်မုၢ်အယွၤအမံၤလီၤ. တနံၤအံၤမ့တမ့ၢ်လၢနလဲၤတၢ်လၢကစၢ်ယွၤ, မ့တမ့ၢ်လၢနပျဲကစၢ်ယွၤမၤနၢၤတၢ်, နမၤနၢၤတၢ်ကီတၢ်ခဲအံၤတသ့ဘၣ်. အဃိတနံၤအံၤတဘၣ်အိၣ်သူၣ်လီၤပသးလၢတၢ်အိၣ်သးသ့ၣ်တဖၣ်လၢၤတဂ့ၤ. နကွၢ်တၢ်ကစီၣ်လံတခါဒီးတဂ့ၤ, နကွၢ်တၢ်ကစီၣ်လၢန့ၣ်တခါဒီးနသးလီၤဘှါ. အဃိတနံၤအံၤပှၤလၢတၢ်တဘှံးသးအိၣ်ဒၣ်တဂၤလီၤ. မ့ၢ်ဒၣ်ကစၢ်ယွၤလီၤ. အဃိန့ၣ်ပကွၢ်သကိးလံာ်စီဆှံ ယၡါယၤ 40 အဆၢဖိ 28, ဖဲန့ၣ်သိၣ်လိပဝဲဒ်လဲၣ်, ဟီၣ်ခိၣ်ချၢန့ၣ် ပှၤကိးဂၤဒဲးတၢ်ဘှံးသးလီၤ. ပှၤလၢတၢ်တဘှံးသးအိၣ်ဒၣ်ကစၢ်ယွၤတဂၤလၢအကလုၢ်ကထါတဲပှၤ, ယၡါယၤ 40 အဆၢဖိ ပမ့ၢ်ကွၢ်ဝဲဒၣ် ဖဲ 27, 28 ဖဲန့ၣ်ပထံၣ်ဘၣ်ဝဲဒၣ် ကဲ အတဲကီဝဲဒ်လဲၣ်, ယွၤအတၢ်အၢၣ်လီၤအိၣ်ဝဲဒၣ်ဒ်လဲၣ်. ကဲ 40 အဆၢဖိ 28 န့ၣ်တဲလဲၣ်, နတသ့ၣ်ညါဘၣ်, နတနၢ်ဟူဘၣ်, ယွၤမ့ၢ်ကစၢ်အထူအယိာ်, တၢ်တ့လီၤဟီၣ်ခိၣ်အကတၢၢ်တဖၣ်န့ၣ် တလီၤဘှါဘၣ်, ဒီးတၢ်တဘှံးဘၣ်အသးဘၣ်, အသူၣ်ဆးအသးဆးန့ၣ် ပှၤဃုတဘၣ်ဘၣ်. 29, ပှၤလၢအလီၤဘှါန့ၣ် ယွၤဟ့ၣ်ဝဲလၢအဂံၢ်အဘါလီၤ. ဒီးပှၤလၢအဂံၢ်ဘါတအိၣ်ဘၣ်န့ၣ် ဒုးဆူၣ်ထီၣ်ဝဲအဂံၢ်အဘါလီၤ. 31, မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်အဘါကဆူၣ်လီၤ. တနံၤညါအံၤ တၢ်ဂံၢ်တၢ်ဘါ တဟဲလၢနၤဘၣ်, ဟဲဝဲဒၣ်လၢယွၤန့ၣ်လီၤ. အဃိန့ၣ် ပမ့ၢ်ကွၢ်ဝဲဒၣ် ယံးရမံယၤ 17 မၤကပဒံသရၣ်ဒိၣ်ဝါဝါတ့ၢ် သိၣ်လိပှၤဒီးပသုကွၢ်သကိးဝဲဒၣ် ဘၣ်မနုၤအဃိကစၢ်ယွၤတဂၤဒိလီၤဝဲဒၣ် ပှၤလၢသန့ၤသးလၢယွၤန့ၣ် ဒိလီၤလၢသ့ၣ်ထူၣ်လဲၣ်, ဒိလီၤလၢလၢၢ်ဖိတၢ်ဖိမး. ဖဲန့ၣ်န့ၣ် တၢ်လၢပအဲၣ်ဒိးနၢ်လိတၢ်တခါန့ၣ် တၢ်လၢသ့ၣ်ထူၣ်ကီ, တၢ်လၢသ့ၣ်ထူၣ်န့ၣ် တၢ်ဘၣ်ထွဲဒီးပှၤကညီဘူးန့ၣ်လီၤ. ဘၣ်မနုၤလဲၣ်သိး အဝဲသ့ၣ်ဘၣ်ထံးဒီး oxygen, ပဝဲပဘၣ်သး, ဒီးအဝဲသ့ၣ်ဘၣ်လဲၤခီဖျိဒၣ်မနုၤလဲၣ်, ဘၣ်လဲၤတိဖျိဝဲဒၣ်ဟီၣ်ခိၣ်တုၤ အဂံၢ်စဲၤလီၤအသး လၢ ထံ ပကိးလၢ stream လၢအမ့ၢ်ဒၣ်ထံမူကျိန့ၣ် သ့ၣ်တထူၣ်ဒ်နကွၢ်လၢအဖီခိၣ်န့ၣ် အထူၣ် ဒီးအလၢ် အဖီအသၣ်န့ၣ်ဖျါ, ဒီးတၢ်မၤဟးဂီၤသ့န့ၣ်မ့ၢ်ဒၣ် တၢ်အဖီခိၣ်အံၤလီၤ. ကဒံကဒါသ့ လီၤဆှံလီၤပျုၢ်သ့, ဘၣ်ဆၣ်သ့ၣ်တထူၣ်လၢအလၢ်သံကစဲာ်ဒီးသၣ်ထီၣ်ထီဘိအတၢ်ခူသူၣ်န့ၣ် မ့ၢ်အဂံၢ်စဲၤလီၤအသးလၢကစၢ်ယွၤလီၤ. တနံၤအံၤဝဲတၢ်ဖျါလၢခိ တၢ်မၤကဒံကဒါသ့လီၤ. ဘၣ်ဆၣ်တနံၤအံၤတၢ်လၢအမၤကဒံကဒါပှၤတသ့န့ၣ်မ့ၢ်ဒၣ်တၢ်အိၣ်သူၣ်လီၤသးလၢ ကစၢ်ယွၤအပူၤခီဖျိလၢသ့ၣ်လၢအဆီလီၤသးလၢ ထံအနံၤန့ၣ်လီၤ. အဃိန့ၣ် တနံၤအံၤဟီၣ်ခိၣ်တဘ့ၣ်အံၤဒ်ကမၤကဒံကဒါပှၤအကလုာ်ကလုာ်လီၤ. ဘၣ်ဆၣ်တနံၤအံၤ ပမ့ၢ်ကဒံကဒါလၢအဖီခိၣ်ဒၣ်လဲာ် ဂံၢ် လၢအမ့ၢ်ဝဲဒၣ် တၢ်သူၣ်လီၤသးလၢကစၢ်ယွၤအပူၤဒီး တနံၤညါအံၤ ကဘၣ်အိၣ်ဂၢၢ်ကျၢၤဝဲဒၣ်ထီဘိ, အဝဲမ့ၢ်ဂၢၢ်ကျၢၤအထူၣ်ဟဲက့ၤထီၣ်ထီဘိလီၤ. မ့ၢ်ဂၢၢ်ကျၢၤအထူၣ်ဟဲက့ၤထီၣ်ထီဘိန့ၣ်လီၤ. အဃိန့ၣ် ပသ့ၣ်ညါကစၢ်ခရံာ်တဲဝဲဒၣ်, ယမ့ၢ်ကစၢ်တဂၤလၢအလဲၤလၢသုမဲာ်ညါ, ဒ်ပှၤကွၢ်သိ, ဒိလီၤကဒီးပှၤလၢသိ ပှၤလၢသန့ၤသးကစၢ်မုၢ်ကဒိလီၤလၢသ့ၣ်, သ့ၣ်အီၤန့ၣ်ဘၣ်မနုၤလဲၣ်, အဂံၢ်ကဘၣ်အိၣ်စဲၤလီၤသးလၢ ထံမူကျိန့ၣ်လီၤ. သိ, တၢ်လၢသိန့ၣ် အဝဲအတၢ်ဂံၢ်စၢ်ဘါစၢ်အိၣ်အါမံၤအကျါန့ၣ် အဝဲမဲာ်ချံတထံၣ်တၢ်ယံၤဘၣ်. ခံခါတခါအဆူၣ်မံတီၣ်ထီၣ်န့ၣ်ဟးဃၢ, ဒီးအါတက့ၢ်လီၤတဲာ်လၢတၢ်ပူၤအဃိန့ၣ်, ပထံၣ်ဘၣ်ပှၤကွၢ်သိန့ၣ် ကဘၣ်စိာ်ဒီးနီၣ်ထိဘိ, ဒီးနီၣ်ထိဘိ လၣ်ဒၣ်န့ၣ်တၢ်ဝ့ၢ်, လၣ်ဒၣ်န့ၣ် ကဘၣ်မၤကဆှဲကဆှီဒၣ်ကျဲမ့ၢ် တၢ်လၢကဟဲမၤတံာ်တာ်အသိးဧါ, တၢ်ဝ့ၢ်အီၤန့ၣ်တၢ်မနုၤလဲၣ်, ပထံၣ်ဘၣ်ဒၣ် အဝဲဒၣ်အသိမံလီၤတဲာ်ဒီးယူၢ်ထီၣ်က့ၤဝဲဒၣ်, တၢ်လၢအသိန့ၣ် ပှၤဘၣ်လူၤဝဲဒၣ်အဆူၣ်ထီဘိလီၤ, မ့မ့ၢ်ဃၢ, ဒီးအဝဲသ့ၣ်တဖၣ် ပျံၤတၢ်ခဲလၢာ်လီၤ. တုၤဒၣ်လဲာ်ထံမံယွၤန့ၣ် အဝဲသ့ၣ်အိၣ်ဝဲတဘူၣ်ဘၣ်, အဃိပှၤဘၣ်မၤဃာ်န့ၢ်အီၤထံဂၢၢ်ဂၢၢ်ဖိန့ၣ်လီၤ. ဒီးတၢ်လီၤဆီကတၢၢ်တခါဒ်သိ, အဝဲသ့ၣ်ညါဝဲဒၣ်အကစၢ်အကလုၢ်, ဒီးအကစၢ်သ့ၣ်ညါအမံၤန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ကစၢ်ခရံာ် ဒိလီၤအသးလၢပှၤကွၢ်သိလၢအလဲၤတၢ်လၢပမဲာ်ညါလီၤ. အဃိတနံၤညါအံၤန့ၣ် နမ့မ့ၢ်ဝဲဒၣ် သိ, ဒ်သိးယိၤဟၣ်အဆၢဒိၣ် 10 အဆၢဖိ 4 ဒ်, တနံၤညါအံၤ နကဘၣ်ပိာ်ဒၣ်ကစၢ်အခံဒ်တနံၤညါအံၤကစၢ်အတၢ်မၤလိာ်အသိးလီၤ. အဃိန့ၣ် ယသ့ၣ်နီၣ်ဖဲက့ၤလၢတီကၠၣ်ဘၣ် သရၣ်ဒိၣ်အဟ့ အဝဲဒၣ်လဲၤဝဲဒၣ်လၢတီကၠၣ်ဘၣ်ဒီး ဖဲန့ၣ်အခါပဒိးတၢ်စဲးဘီးလီၤ. ပအိၣ်နွံတီၤစိၤ ပဒိးစဲးဘီးသ့ကကနးနးလံ. ဘၣ်ဆၣ်ပခိးန့ၣ်တုၤလီၤတသ့တုၤလီၤဖိလီၤ. ဒီးအဝဲဒၣ်ဟဲက့ၤ ဒီးယဟဲက့ၤပိာ်အခံန့ၣ်, ယဟဲက့ၤပိာ်အခံတဲလၢလၢပိာ်ယခံလၢတၢ်လီၢ်ခံ, ဒီးယတဲမ့ၢ်ဒ်, အဘျီပိာ် လဲၤလဲၤလဲၤဒ် တၢ်လၢပှၤကညီန့ၣ် နပိာ်ပှၤအခံန့ၣ် တဘျီဘျီမ့ၢ်မ့ၢ်ခံနပျံၤတၢ်ကွၢ်, မ့ၢ်ပျံၤဘျီယလဲၤဒီးကတြဲၤဒီး ယလဲၤဒီး တဲလီၤလၢ ပိာ်လၢတၢ်လီၢ်ခံ, ယတဲနၤလဲၤလၢတၢ်လီၢ်ခံ, အဘျီယဒိးလၢလီၢ်ခံ ဒိးဒိးဒိး အိၣ်ဟဲက့ၤလၢတၢ်မဲာ်ညါ မ့ၢ်တၢ်မနုၤအသးတခါလဲၣ်နီၤ, ဟဲက့ၤလၢတၢ်မဲာ်ညါခံဘျီသၢဘျီဘျီဝဲဒၣ်, ယတဲနၤပိာ်ယခံလၢတၢ်လီၢ်ခံ ယတထံၣ်ဘူးသရၣ်ဒိၣ်အဟ့ၣ်ဃါယၤနီတဘျီ, တၢ်တဘျီန့ၣ်ဃါယပျံၤအီၤမ့ၢ်န့ၣ်, ယတဲနၤပိာ်ယခံလၢတၢ်လီၢ်ခံ, ဘၣ်မနုၤပလဲၤဒံးခံဂၤဒ်သိးသိးဒ်သိးသိးန့ၣ် ကါမံဟဲ, တၢ်ဂၤမံတခါပသးစၢ်ထီၣ်ပသးဒ်လဲၣ်, အဃိပိာ်လၢလီၢ်ခံ တဘျီဘျီပလိၣ်တၢ်ဃါဃီ, ကပုာ်ကပုာ်ဖိတန့ၢ်, ဖဲန့ၣ်ဘျီယတလဲၤလၢအမဲာ်ညါနီတဘျီ တုၤလၢလဲၤဒိၣ်ထံယလီၤလၢလီၢ်ခံလီၤ, တၢ်နခါမ့ၢ်ဒၣ်မဲာ်ချံတဲဟးထီၣ်လၢယမဲာ်ချံပူၤန့ၣ်, အဃိန့ၣ် တနံၤအံၤကစၢ်ယွၤစ့ၢ်ကီးသးလီဝဲဒၣ် ပကပိာ်အခံဘၣ်မနုၤလဲၣ်ဆိုရင် တနံၤညါအံၤ ပမ့ၢ်လဲၤလၢတၢ်လီၢ်တနီၤနီၤ ပှၤအဆှၢပှၤအိၣ်, တဲဝဲဒၣ်ပိာ်ဒၣ်ယခီၣ်လီၢ်လၢယလဲၤန့ၣ်လီၤ. နဘၣ်ပိာ်အခီၣ်လီၢ်လီၤ. ဘၣ်မနုၤလဲၣ်ဆို အဝဲသ့ၣ်ညါကျဲ, မ့ၢ်နလဲၤအဂၤဒ်န့ၣ် နခီၣ်နဟဲက့ၤတပာ်ဘူး. အဃိန့ၣ် တၢ်လီၢ်တနီၤနီၤန့ၣ် မ့ၢ်တၢ်တခါလၢ အခဲဟီၣ်ခိၣ်တၢ်ကွၢ်ဆၢၣ်မဲာ်စ့ၢ်ကီး, တၢ်လံာ်စီဆှံန့ၣ်တဲဒၣ် မုၣ်ကီၤလံၢ်ဃ့ဂုာ်သုဒၣ် ဒီးတဲလံာ်စီဆှံတဲဒီးဒ်လဲၣ်, ဒ်ခ့ယုၢ်ကညီၤရူၢ်အသိးန့ၣ် မုၣ်ကီၤလံၢ်ဃု ပှၤလၢကယူၢ်လီၤဝဲလီၤ. မုၣ်ကီၤလံၢ်အီၤတအိၣ်ဘှံးဘၣ်, နလဲၤအိၣ်အ့စ့တသ့. အဃိတနံၤအံၤန့ၣ် ပဘၣ်ပာ်သူၣ်ပာ်သး, တနံၤညါဟီၣ်ခိၣ်အတၢ်လဲၤ မ့ၢ်တၢ်တခါလၢပဘၣ်လဲၤတၢ်လၢကစၢ်ယွၤအတၢ်ဆှၢပှၤကျဲအဃိန့ၣ်, ဖဲန့ၣ်ပကမၤလိသကိးပှၤလၢအလဲၤတၢ် လၢအလဲၤတၢ်ဒ်အကစၢ်နဲၣ်အီၤကျဲအကျါန့ၣ်, ပကွၢ်ဖဲခံစီၤပၤအဆၢဖးဒိၣ် 2, ခံစီၤပၤအဆၢဖးဒိၣ် 2 ဖဲန့ၣ် ပမၤလိဘူးတၢ်ဂ့ၢ်တခါအံၤလီၤ. ဘၣ်ဆၣ်ယအဲၣ်ဒိး လၢပကအိၣ်မူထွဲက့ၤ ဒီးတမ့ၢ်ထဲသုဘၣ်, ပဝဲသ့ၣ်တဖၣ်စ့ၢ်ကီး ပကမ့ၢ်ဖိလၢမၤသးခုကစၢ်ယွၤအဂီၢ်န့ၣ် တနံၤအံၤပဘၣ်မူဒၣ်လံာ်စီဆှံတဆၢအံၤလီၤ. တဲဝဲဒၣ်ဒ်လဲၣ်, ခံစီၤပၤအဆၢဖးဒိၣ် 2 အဆၢဖိ 2 န့ၣ်တဲဝဲဒၣ်ဒ်လဲၣ်, ဒီးစီၤအ့လံယၤစံးဘၣ်စီၤအလံၤၡါ, အိၣ်ဒၣ်အကလိၣ်ဖဲအံၤတက့ၢ်. အဂ့ၢ်ဒ်အံၤ, ယွၤမၢယလဲၤဆူဘ့းသ့လးလီၤ. ဒီးစီၤအလံၤၡါစံးဝဲဒၣ်, ယွၤမူဝဲ, ဒီးနသးမူဝဲ, ယတလီၤဖးဘၣ်ဒီးနၤဘၣ်, ဒီးလဲၤလီၤဝဲဆူဘ့းသ့လး. ပိာ်မတၤအခံလဲၣ်, ဝံအ့လံယၤအခံ ကီကီ, ပိာ်ကီကီ. ဒီးတၢ်လၢ ပမ့ၢ်ကွၢ်ကံလံကၤလး ဒီးကဟဲက့ၤဝဲဒၣ်ဆူ ဘ့းသ့လး, တၢ်ဒ့စၢၤတခါအံၤန့ၣ် ကွဲးဒၣ်ဝဲဒၣ် 1354 ကံလိမံၤတၢ်, ဒီးပှၤကွဲးဒၣ်တဂၤတဲဝဲဒၣ် အဝဲသ့ၣ်ခံဂၤမ့ၢ်ဟးဝဲလၢအခီၣ်န့ၣ် ကဟးဘၣ်ဒၣ်အမံးလး 20, စီၤအမံးလး 20 ကဘၣ်လဲၤဝဲဒၣ် ဝံအ့လံၡါ ပိာ်ဝဲဒၣ် ဝံအ့လံယၤအခံလီၤ. အဝဲဘၣ်မနုၤပိာ်ဝဲအခံလဲၣ်. သ့ၣ်ညါဝဲဒၣ် ပှၤတဂၤအံၤ လဲၤတၢ်ဒီးယွၤ, အဃိန့ၣ် ဒ်သိးယလဲၤတၢ်ဒီးယွၤကသ့ ပှၤလဲၤတၢ်ဒီးယွၤသ့ၣ်တဖၣ်မ့ၢ်အလဲၤတၢ်ဒ်လဲၣ်. နသးမူ, ယွၤသးမူဝဲဒၣ်ဒီးနၤဒီး နသးမူဝဲ ယတလီၤဖးဒီးနၤဘၣ်. တနံၤညါအံၤ မ့ၢ်တၢ်တခါလၢပဘၣ်မၤလိတၢ်လီၤ. ဖဲန့ၣ်ကစၢ်ယွၤ တကိးထီၣ်ကဒီးဝံအ့လံယၤဘၣ်. ကစၢ်ယွၤ တဲဝဲဒၣ် နဘၣ်လဲၤကဒီးလၢယရံၣ်ဃိၤ, ပမ့ၢ်ကွၢ်ဝဲဒၣ် ကံလံကၤလး ဒီးယရံၣ်ဃိၤ အတခါဒုးဘူးတစဲး, နာ်က့ ဝံအ့လံယၤ ဖဲအသံကွၢ်ဝဲဒၣ်ဝံအ့လံၡါတဘျီဂ့ၤတဘျီန့ၣ်, ယကပိာ်နခံ, ယကပိာ်နခံတုၤကစၢ်ယွၤကိးထီၣ်နၤလီၤ. ယတလီၤဖးဒီးနၤဘၣ်. လၢခံအဝဲသ့ၣ်ဘၣ်ခီထံလိာ်ယၤ ဘၣ်လဲၤလၢအမဲာ်ညါတပၤန့ၣ်, မုၢ်ကလဲၤလၢအလီၢ်ခံ လီၢ်ခံဘျီလဲၤလၢအကပၤ, အကပၤပမ့ၢ်ကွၢ်လၢ map မး သုသုတကွၢ် map ဒ်ယဆိကမိၣ်သုခးမၤတဘၣ် ယဲဒၣ်ယဟဲကွၢ်ဃာ် map ဒ် အကဲလၢမဲာ်ညါလၢထံလိာ်ယၤဒ့ၣ်တပၤန့ၣ် စီၤဖဲန့ၣ်ကစၢ်မၢလဲၤလၢယၤဒ့ၣ်, ဖဲန့ၣ်ခီဝဲဒၣ် လဲၤတုၤလၢယၤဒ့ၣ်အနံၤန့ၣ် ပှၤဟဲပိာ်မးအခံအဂၤ 50 န့ၣ်, ဘၣ်ဆၣ်လဲၤတုၤလၢထံလိာ်ယၤဒ့ၣ်ဘျီ, အါတက့ၢ်မၤစၢၤဒၣ်ဝံအ့လံယၤတၢ်တၢ်, ဝဲဒ်ပကအိၣ်တ့ၢ်ပာ်စၢၤဖဲနီၤ, ပှၤတၢ်တၢ်ကိးဂၤဒဲးဒီးစီၤအ့လံၡါဘၣ်မနုၤဃိတတၢ်တၢ်လဲၣ်. တနံၤညါအံၤ အဝဲဒၣ်ခီ ခီဝဲဒၣ်ထံကျိ လၢဝံအ့လံယၤမၤသ့ၣ်ဖး ဒီးအဝဲပိာ်ဝဲခံလီၤ. ဝံအ့လံယၤတဲအိၣ်တ့ၢ်, တအိၣ်တ့ၢ်ဘၣ်, တၢ်လဲၤဒီးနၤလီၤ. အဂ့ၢ်ဒ်လဲၣ်, ဖဲန့ၣ်ဝံအ့လံယၤသ့ၣ်ညါ ဖီတခါအံၤပိာ်ယခံထံန့ၣ် မ့ၢ်အသးလီကီတၢ်မနုၤလဲၣ်. သံကွၢ်ဝဲဒၣ် နသးလီကီတၢ်မနုၤလဲၣ်, နပိာ်ပသ့ၣ်ထံ ပဲာ်ပဲာ်ပာ်ပာ်, မတၤမၤတလဲၤနာ်က့နလဲၤန့ၣ်တဲဒၣ်, မ်နသးခံဆး လီၤဘၣ်လၢယလိၤတက့ၢ်. ကိုယ်တော်၏ နှစ်ဆသောဝိညာဉ်ကို အကျွန်ုပ်လိုချင်ပါ၏. တနံၤညါအံၤ ပဝဲသ့ၣ်တဖၣ် ပသးလီမတၤအသးခံဆး ကလီၤလၢပလိၤလဲၣ်. ယသ့ၣ်နီၣ်ထီၣ်က့ၤ လၢသရၣ်မီလ့ ဖဲဟဲအုၣ်သးတဘျီ, ဖဲဖုသရၣ်မူလၢၢ် တချုးသံန့ၣ်သးဃ့အီၤ အဖု ဆိၣ်ဂ့ၤယၤ, ဒ်သိးနသးခံဆးကလီၤလၢယလိၤ, တဲဒၣ်မီလ့ မ်နကဲထီၣ်ခီၣ်ဖံးတက့ၢ်. တၢ်သးဃ့အီၤလၢသးခံဆး ဒ်ကဲသးလၢခီၣ်ဖံး, စီၤသးဘၣ်ဆီၣ်လီၤသးသး, အဃိဖုသရၣ်မူလၢၢ်ဝဲဒၣ်စံးတၢ်တဘျီတဲဒၣ် ပကဘၣ်ကဲသကိး ကပံာ်, တၢ်လၢကပံာ်န့ၣ် ပှၤယီၤဒ်လဲၣ်ဒ်လဲၣ် အဝဲဟဲပြံးထီၣ်တၢ်သးလၢ ပှၤခီၣ်ကဆူးန့ၣ်လီၤ. အဃိန့ၣ်တနံၤညါအံၤန့ၣ် ဝံအ့လံယၤ အဝဲပာ်ဖျါထီၣ်ဝဲဒၣ် ဝံအ့လံၡါအတၢ်သးလီဖဲန့ၣ်လီၤ. နဃ့တၢ်တခါအံၤဒုးကီ, ဘၣ်ဆၣ် နတၢ်သးစဲဒီးယၤ တုၤကစၢ်ယွၤမ့ၢ်ကိးဒီးယၤ အထံးန့ၣ် နမ့ၢ်ထံၣ်ဒုးနကမၤန့ၣ်လီၤ. ဝံအ့လံၡါ အတၢ်သးစဲဒီးအတၢ်ပိာ်ကစၢ်အခံ တစှၤလီၤ. ဖဲကသ့ၣ်လ့ၣ်ကၤစိာ်ထီၣ်ဝံအ့လံယၤန့ၣ်, ဒီးတနံၤအံၤပမ့ၢ်တဲဝံအ့လံယၤ စီၤဃနိးသ့ၣ်တဖၣ်အဆၢကတီၢ်သ့ၣ်ညါစ့ၢ်ကီး နဆၢကတီၢ်ဘူးထီၣ်အံၤနီၤ, တၢ်စိာ်ထီၣ်အဆၢကတီၢ်ဘူးထီၣ်လံ. အဃိန့ၣ် တနံၤအံၤတၢ်မၤအသး ကဟဲဝဲဒၣ်ကျေးဇူးတော်ကာလဖိလၢအကတၢၢ်ဖိအံၤန့ၣ်, ပဝဲသ့ၣ်တဖၣ်ပကမၤသကိးအဂ့ၤကတၢၢ်, ပမ့ၢ်ပာ်လၢတၢ်စိာ်ထီၣ်ဒ်အဂ့ၤကတၢၢ်လီၤသၢ, ပမ့ၢ်အိၣ်တ့ၢ်ဒ်ကဘၣ်လဲၤခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ်လီၤ. အဃိနိၣ်ကတဲာ်ကတီၤဃာ်နသးဒ်ဝံအ့လံယၤ, ကစၢ်ယွၤမၢနလဲၤလီၤနလဲၤယၤ, နိၣ်ကတဲာ်ကတီၤသးဒ်ဝံအ့လံၡါယၤ, ကစၢ်ယွၤမၢနလဲၤမ့ၢ်တတဲယၤနာ်က့ ယကပိာ်နခံအဂ့ၢ်ဒ်လဲၣ်. ကစၢ်ယွၤအသးအိၣ်ဒီးနၤအဃိန့ၣ် သးလၢအိၣ်ဒီးနၤမ်ကအိၣ်ဒီးယၤခံဆး, တနံၤညါအံၤ မ့ၢ်တၢ်တခါလီၤ. ဖဲန့ၣ်ဝံအ့လံယၤ အဝဲဒၣ်ပထံၣ်ဘၣ်လၢတၢ်မနုၤလဲၣ်, ဖီတ့ၢ်န့ၢ်ဝဲဒၣ် အယၣ်တခီ ဒီးတ့ၢ်လီၤဝဲဒၣ်လီၤ. သးခံဆးဒ်န့ၢ်ဧါတန့ၢ်ဧါဒ်တဲတဘၣ်, ဘၣ်ဆၣ်တၢ်မၤလၢဝံအ့လံယၤမၤဒီးအဝဲဘၣ်ဆဲးမၤဝဲဒၣ်လီၤ. အဃိပထံၣ်ဘၣ်လၢတၢ်မနုၤလဲၣ်, ဝံအ့လံယၤခီဝဲဒၣ်ထံကျိယၤဒ့ၣ်အသိးန့ၣ်, ဝံအ့လံၡါအဝဲဒၣ်တီၢ်ဝဲဒၣ်ထံ, ဝံအ့လံယၤအကစၢ်အမံၤဒီးပထံၣ်ဘၣ်လၢ အဝဲဒၣ်ခီဝဲဒၣ်ထံသ့န့ၣ်လီၤ. အဝဲလဲၤဃီတမျိုးနီၤ, တၢ်စိတၢ်ကမီၤတအိၣ်ဒီး ဘၣ်ဆၣ်တုၤအဟဲက့ၤလီၤဘၣ်မနုၤလဲၣ်, ဒ်ဝံအ့လံယၤအသိး, အဝဲဒိးန့ၢ်ဝဲဒၣ် ယွၤအတၢ်စိတၢ်ကမီၤလီၤ. အဃိန့ၣ် တနံၤအံၤပှၤလၢအသးတီဒီးကစၢ်ယွၤ, ပထံၣ်ဘၣ်ဒၣ် ဒိးန့ၢ်ဝဲဒၣ်ကစၢ်ယွၤ အတၢ်စိတၢ်ကမီၤန့ၣ်လီၤ. ပကွၢ်ကဒီးဖဲလွံၢ်မိၤၡ့, လွံၢ်မိၤၡ့အပူၤပကထံၣ်ဒီးဖဲလွံၢ်မိၤၡ့အဆၢဖးဒိၣ် 14 ဖဲန့ၣ် ပကထံၣ်ဘၣ်ဝဲဒၣ် ဖဲလွံၢ်မိၤၡ့ အဆၢဖးဒိၣ် 10 ပကထံၣ်ဘၣ်ဝဲဒၣ်လၢလံာ်စီဆှံအပူၤ ဖဲပာ်ဖျါဝဲဒၣ်စ့ၢ်ကီး လၢပကဖးသကိးအဂီၢ်န့ၣ်လီၤ. ကဲ ပကဖးသကိးစ့ၢ် တမ့ၢ်ထဲပဖးသကိးဒီးဝံၤဘၣ်မး, မ့ၢ်ဒၣ်စ့ၢ်ကီး ပဝဲသ့ၣ်တဖၣ် ပကဘၣ်မူထွဲမၤထွဲအဂီၢ်လီၤ. လွံၢ်မိၤၡ့အဆၢဒိၣ် 14 အဆၢဖိ 24, ပကဖးကွၢ် လွံၢ်မိၤၡ့အဆၢဒိၣ် 14 အဆၢဖိ 24 တဲဝဲဒၣ်ဒ်လဲၣ်, ပမ့ၢ်ထံၣ်ပကဖးသကိး. မ့မ့ၢ်ယခ့ယပှၤစီၤကၤလံးတဂၤန့ၣ် မ့ၢ်အအိၣ်ဒီးအသးတမံၤဒၣ်, ဒီးပိာ်ယခံလၢလၢပှဲၤပှဲၤသတးဒီး, ယကဒုးလဲၤနုာ်အီၤဆူကီၢ်ဖဲအလဲၤတၢ်, ဒီးအချံအသၣ်ကန့ၢ်ဘၣ်သါအီၤလီၤ. လံာ်စီဆှံပူၤတဲ, အ့ၣ်နီၣ်သံး ဖယါသခ့ၣ်နီၣ်သိး လီလီလျၤလျၤ. တနံၤအံၤ မ့မ့ၢ်အ့ၣ်နီၣ်အလီၢ်, မ့မ့ၢ်ဒၣ်စီၤကၤလံးအလီၢ်, မ့မ့ၢ်ဘၣ်ဖုနမံၤယမံၤကပျီၤထဲလဲၣ်. ပထံၣ်ဘၣ်ဒၣ်စီၤကၤလံးတဂၤန့ၣ် အဝဲအိၣ်ဒီးသးတမံၤဒၣ်လၢအပိာ်ယခံလၢလၢပှဲၤပှဲၤ. အဃိတနံၤအံၤ ပဝဲသ့ၣ်တဖၣ် ပမ့ၢ်လဲၤပှ့ၤတၢ်ဒီး အမးနီၤ, ချိန်ခွင်ပြည့်ပြည့် ချိန်ပေးနီၤ, အလ့မခိၣ်န့ၣ်နီၤ, ဘၣ်ဆၣ်တနံၤအံၤ ပဝဲသ့ၣ်တဖၣ် ပလဲၤတၢ်ဒီးကစၢ်ယွၤဒ်လဲၣ်, လဲၤယံာ်သးခိၣ်ဧါ, မ့မ့ၢ်လဲၤဒ်စီၤကၤလံးဧါ. အဃိန့ၣ် ကစၢ်ယွၤသးလီဝဲဒၣ် တနံၤညါအံၤ တဲဝဲဒၣ်လိၤလိၤရှဲရှဲဖိလီၤ. ယသးလီဝဲဒၣ် ယဖိယလံၤသ့ၣ်တဖၣ် ကမ့ၢ်ဖိသ့ၣ်တဖၣ်လၢပိာ်ယခံ ဒီးပျံၤယၤန့ၣ်လီၤ. အဃိအံၤမ့ၢ်တၢ်ဂ့ၢ်တၢတခါ လၢတနံၤညါအံၤ မ့ၢ်တၢ်လၢကစၢ်ယွၤအကလုၢ်ကထါလီၤ. အဃိပဝဲဘျၢထံခရံာ်ဖိန့ၣ် ခရံာ်ဖိတၢ်စူၢ်တၢ်နာ်အိၣ် ယဲၢ်ထံၣ်ဘၣ် တၢတထံၣ်တဲဝဲဒၣ်ဒ်လဲၣ်, ဘျၢထံခရံာ်ဖိန့ၣ်နာ်ဝဲလၢ လံာ်စီဆှံန့ၣ်မ့ၢ် ယွၤအကလုၢ်, မ့မ့ၢ်စံးဒ်တၢ်အံၤ တမ့ၢ်ယကလုၢ်ဘၣ်, မ့ၢ်ဒၣ်ကစၢ်ယွၤ ဒုးသ့ၣ်နီၣ်ထီၣ်က့ၤပှၤ, ယတဲသု ပိာ်ယခံ တၢ်အိၣ်သးဒ်လဲၣ်ဒ်လဲၣ်ဂ့ၤ, သုကမ့ၢ်မဆါခ့ခါစီၤကၤလံး, သုကမ့ၢ်မဆါခ့ခါစီၤအလံၤၡါ, လၢလဲၤတၢ်ဒီးယၤလၢလၢပှဲၤပှဲၤလၢ တၢ်အိၣ်သးခဲလၢာ်အဖီခိၣ်န့ၣ်တက့ၢ်. တၢ်ဂ့ၢ်ခံခါတခါလၢဖဲပထံၣ်ဘၣ်ဝဲဒၣ်န့ၣ် တဲဝဲဒၣ်ဒ်လဲၣ်, ဒိကနၣ်အကလုၢ်ကထါ ဖဲပကထံၣ်ဘၣ် တိၢ်န့ၢ်အတၢ်မၤလိာ်, ဒီး တိၢ်န့ၢ်အတၢ်မၤလိာ် ဒီးဒိကနၣ်အကလုၢ်ကထါ ဖဲန့ၣ်ပာ်ဖျါဝဲဒၣ် obey him and keep his commands, obey him and keep his command. စီၤဖဲန့ၣ် တၢ်လၢကစၢ်ယွၤသးလီဝဲဒၣ် လၢအဖိအလံၤသ့ၣ်တဖၣ် လဲၤတၢ်ဒီးအီၤ လၢတၢ်ပိာ်အခံ တကးဒံးဘၣ် ကသ့ပၢၤဃာ်ယွၤအတၢ်မၤလိာ်န့ၣ်လီၤ. ကသ့ပၢၤဃာ်ယွၤအတၢ်မၤလိာ်လီၤ. အဃိန့ၣ် ပဝဲလၢအမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ် ပကဖးသကိး ဒီးလံာ်စီဆှံတဆၢအံၤ ပဒုးသ့ၣ်နီၣ်လိာ်ပသးတဘျီဘၣ်တဘျီ, ပကွၢ်သကိး ယံးရမံယၤ အဆၢဖးဒိၣ် 35, အမ့ၢ်တၢ်ဂ့ၢ်တခါလၢပဘၣ်မၤသ့ၣ်နီၣ်ထီၣ်က့ၤပသးလီၤ. အဂ့ၢ်ဒ်လဲၣ်, တနံၤညါအံၤ ကစၢ်ယွၤအကလုၢ်ကထါအိၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် ဖဲတကဒိကနၣ်ကစၢ်ယွၤအကလုၢ် ဝံတဲဒီးတကနၣ်, တၢ်ဘူၣ်တၢ်ဘါခိၣ်နၢ်တဲဒီးတကနၣ်န့ၣ် ဖဲန့ၣ် ဝံယံးရမံယၤန့ၣ် ကစၢ်ယွၤမၢအလဲၤပျဲ 35 အဆၢဖိ 2 တဲဝဲဒၣ်ဒ်လဲၣ်, လဲၤဆူပှၤရ့ကးဖိအဟံၣ်ပူၤ, ဒီးကတိၤတၢ်ဒီးအီၤ, ဒီးဒုးဟဲအီၤဆူယွၤအဟံၣ်အဒၢးတဖျၢၣ်အပူၤ, ဒီးဟ့ၣ်အီၤလၢစပံးထံတက့ၢ်. ကဲ ဝံယံးရမံယၤ လဲၤ လၢပှၤလုၢ်တၢ်အဒိၣ်အဒူၣ်ဖိထၢဖိ လီၤဆီဒၣ်တၢ် လၢအမ့ၢ်ဝဲဒၣ် ပကထံၣ်ဘၣ်ဝဲဒၣ်ဖဲအံၤ လၢအမ့ၢ်ဒၣ်စီၤရ့ကးအဒူၣ်ဖိထၢဖိသ့ၣ်တဖၣ်န့ၣ်တက့ၢ်. စီၤမ့ၢ်ဝဲဒၣ်စီၤယိၤနဒၣ် အဆွေ စီၤယိၤနဒၣ်အဒူၣ်ဖိထၢဖိ, စီၤယိၤနဒၣ်ဒ်တအိၣ်လၢၤဘၣ်. စီၤရ့ကးစ့ၢ်ကီးသံလံ. ဘၣ်ဆၣ်ပှၤတဖုန့ၣ် အဖိဒိကနၣ်အကလုၢ်, အဖိဒိကနၣ်အကလုၢ်. ဖဲန့ၣ်ဝံယံးရမံယၤန့ၣ် အဝဲလဲၤဒ်ကစၢ်ယွၤမၢအီၤအသိးပာ်လီၤဝဲဒၣ်စပံးထံ, ဒီးတမ့ၢ်ထဲကိးဝဲဒၣ်ဒူၣ်ဖိထၢဖိတဒူၣ်ဘၣ်, ဒူၣ်ဖိထၢဖိအဂၤလၢပာ်, ဖဲန့ၣ်ပာ်လီၤန့ၢ်ဝဲဒၣ်စပံးထံ အိၣ် အယံာ်သုတၢ်ပျဲလီၤအိၣ်, ဖဲပကထံၣ်ဘၣ်ဝဲဒၣ်တၢ်မနုၤလဲၣ်. အဆၢဖိ 6 န့ၣ်တဲလဲၣ်, အဆၢဖိ 6 တဲလဲၣ်, ဒီးအဝဲသ့ၣ်တဖၣ်န့ၣ်စံးဝဲဒၣ်, ပတအီဘၣ်စပံးထံဘၣ်. အဂ့ၢ်ဒ်အံၤ, ပပၢ်စီၤရ့ကၤအဖိခွါ စီၤယိၤနဒၣ်မၤလိာ်ပှၤဒီးစံးဝဲဒၣ်, သုတအီစပံးထံတဂ့ၤ, သုဝဲဒီးသုဖိခွါတဖၣ် လီၤထူလီၤယိာ်အီတဂ့ၤ. ပှၤတဖုအတၢ်ဒိကနၣ်တခါ မ့ၢ်တဲမျးကယၤပှဲၤပှဲၤလီၤ လၢတၢ်မူထွဲကစၢ်အကလုၢ်ကထါ. အဃိပထီၣ်ဆိအခါန့ၣ် ပနၢ်ဟူဝဲဒၣ်လၢမိၢ်ပံၤတကပၤလီၤ. ပသရၣ်တဂၤတဲဝဲဒၣ်ဒ်အံၤ, ပှၤကညီဖိတဂၤန့ၣ် အဝဲဒၣ်ပေါင်းဒီးအသးဒီးကလုာ်ဂၤတဂၤ, ဒီးပှၤကညီဖိတဂၤအိၣ်ဒၣ်, ဒီးကလုာ်ဂၤတဂၤန့ၣ် ပိာ်ပှၤကညီဖိခံဒီးအိၣ်ဃုာ်တၢ်လီၤ. ဖဲန့ၣ်အမိၢ်တဲအီၤဒ်အံၤ, ဖိခွါ, နဆိကမိၣ်လီၤနသးလၢပှၤကညီအဃိ နအိၣ်သံးနၤ, တၢ်လၢသံးန့ၣ် တမ့ၢ်လၢပပှၤကလုာ်အဂီၢ်ဘၣ်. ဟံၣ်အဝဲတဲတခါလီၤသးဆါ, အခီပညီသံးန့ၣ်မ့ၢ်တၢ်လၢပှၤကညီကလုာ်အဂီၢ်ဧါ, မ့ၢ်စံးဒ်န့ၣ်န့ၣ်, အဃိန့ၣ်တဲနဆိကမိၣ်လီၤနသးလၢ နမ့ၢ်ပှၤကညီအကလုာ်လၢနဘၣ်အိၣ်သံးဧါ. ဆိတနံၤအံၤ, မ့မ့ၢ်စီၤရ့ကၤအဒူၣ်ဖိထၢဖိဒ်ရှဲ မ့ၢ်ပှၤသ့ၣ်တဖၣ်လၢတၢ်မနုၤလဲၣ်, ဒိကနၣ်တၢ်ထီၣ်ဘးဒိၣ်မး လၢအတၢ်မူထွဲမၤထွဲလီၤ. အဃိန့ၣ် ပကကွၢ်ဖဲ ယိၤၡူ, ယိၤၡူ, ကွၢ်ဖဲလံာ်စီဆှံတၢ်ဘၣ်ထွဲ ပကဖးသကိးလံာ်ယိၤၡူ, ယိၤၡူ, ဖဲန့ၣ်ပကထံၣ် ယိၤၡူအဆၢဖးဒိၣ် 22 လီၤ. ပဖးသကိးလံတၢ်မၤလၢလံာ်စီဆှံအသိးန့ၣ်, ယိၤၡူအဆၢဖးဒိၣ် 22, အဆၢဖိ 22 ပတိၢ်န့ၢ်အီၤညီမီၢ်န့ၣ် 22 ခံခါလၢာ်, ယိၤၡူ 22 အဆၢဖိ 22 ကတဲဝဲဒၣ်ဒ်လဲၣ်. ယွၤကစၢ်တဖၣ် အကစၢ်န့ၣ်သ့ၣ်ညါဝဲ, ဒီးအံၣ်စရ့လးကသ့ၣ်ညါဝဲလီၤ. မ့မ့ၢ်တၢ်ပူထီၣ်ဒီးတၢ်မၤကမၣ်ဘၣ်ယွၤဒီး, အုၣ်က့ၤခီၣ်က့ၤပှၤလၢမုၢ်မဆါတနံၤတဂ့ၤ. ကစၢ်ယွၤဧၢ, တၢ်ပူထီၣ်ကိးအကလုာ်ကလုာ်, ဘၣ်ဆၣ်မ့မ့ၢ်တၢ်ပူထီၣ်ကစၢ်ယွၤလၢ တၢ်တဘူၣ်ထီၣ်ဘါထီၣ်နၤတခါအံၤဒ်တဘၣ်မၤစၢၤပှၤတဂ့ၤ. အဂ့ၢ်ဒ်လဲၣ်မ့ၢ်လၢ ပပှၤကလုာ်တဘူၣ်ထီၣ်ဘါထီၣ်နၤ. အဃိန့ၣ် စီၤယိၤၡူန့ၣ် မၤလိာ်ဝဲဒၣ် အပှၤဂီၢ်မုၢ် လီၤဆီဒၣ်တၢ် ဖဲစီၤမိၤၡ့ပၢတၢ်အစိၤန့ၣ်, စီၤမိၤၡ့ဆှၢအစိၤန့ၣ် လၢထံကျိယၤဒ့ၣ်လံတပၤန့ၣ် ပှၤအံၣ်စရ့လးဖိခံဒူၣ်တဝာ် အဒ့ၣ်ဃ့ဝဲဒၣ်အတၢ်န့ၢ်သါန့ၣ် ပမ့ၢ်ကွၢ်ဖဲ 22 ဆၢဖိ 1 န့ၣ်ဖျါ ဃ့ဝဲဒၣ်, စီၤမိၤၡ့ဧၢ, ဘၣ်အံၤလၢပဆၣ်ဖိကီၢ်ဖိအဂီၢ်, လၢပဖိပလံၤအဂီၢ် တၢ်လီၢ်တခါအံၤ လီၤလိၣ်လီၤလံ. အဃိတၢ်လၢကစၢ်ယွၤန့ၣ် အဲၣ်ဒိးဆှၢနၤတုၤလၢကီၢ်တၢ်စံးပာ်, ဘုရားပို့ချင်တာက ဘုရားသခင်ကတိပြုထားသောပြည်အထိပါ. ဘၣ်ဆၣ်ပှၤတနီၤနီၤတတုၤဒံးဘၣ်မလဲၣ်, တအဲၣ်ဒိးလဲၤဝဲဘၣ်. ဆိဒီးထံကျိယၤဒ့ၣ်လံတပၤန့ၣ် အဝဲသ့ၣ်ဃ့တၢ်န့ၢ်သါ, ဒီးပမ့ၢ်တဲ စီၤမိၤၡ့ဟ့ၣ်တ့ၢ်အီၤလီၤ. ဘၣ်ဆၣ်တတုၤဒံးလၢကီၢ်တၢ်စံးပာ်ဘၣ်. ဆူန့ၣ်မတၤဃ့လဲၣ်, ဖဲန့ၣ်ပှၤရူၤဘ့ၣ်ဖိ, ဒီးပှၤကးဖိ, ပှၤမနၤၡ့ဖိတဝာ်န့ၣ် အဝဲသ့ၣ်အိၣ်ဝဲဒၣ်လၢထံကျိယၤဒ့ၣ်လံတပၤ မ့မ့ၢ်ပှၤခွံဒူၣ်တဝာ်, အဝဲသ့ၣ်တဖၣ် လဲၤအိၣ်ဝဲလၢစီၤယိၤၡူဆှၢအီၤ, ဒီးပှၤခံဒူၣ်တဝာ်အံၤပိာ်အခံ လဲၤဒုးဆၢတၢ်လီၤ. ဖဲတၢ်ဒုးဝံၤလံ, ဒီးအဝဲသ့ၣ်တဖၣ်ဒိးန့ၢ်ဝဲဒၣ်တၢ်န့ၢ်သါလၢကစၢ်ယွၤဟ့ၣ်လီၤဝံၤလံန့ၣ် တဲအဝဲပကက့ၤ. ဖဲန့ၣ်စီၤယိၤၡူမၢလီၤလၢတၢ်မနုၤလဲၣ်, စီၤယိၤၡူမၢလီၤတခါလီၤ. တဲဒၣ်မနုၤလဲၣ်, သးပ့ၤနီၣ်ကစၢ်ယွၤတဂ့ၤနီၤ. အဃိန့ၣ် ပကကွၢ်သကိးလံာ်စီဆှံ, ဖဲပကထံၣ်အီၤတဘျုးဆၢလၢယကဒုးသ့ၣ်နီၣ်ထီၣ်က့ၤ တၢ်ညါပှဲၤကစၢ်အပှၤဂီၢ်မုၢ်သ့ၣ်တဖၣ် လၢပကပာ်သူၣ်ပာ်သး လၢလံာ်စီဆှံအတၢ်ဒုးပလီၢ်ပှၤန့ၣ် ကိးဝဲဒၣ်တဘျုးဆၢလၢတၢ်ညါအံၤ ပကဖးသကိးအီၤ. ကဲ, အဆိကတၢၢ်တဆၢ ကွၢ်, ယဲၢ်မိၤၡ့ အဆၢဖးဒိၣ် 4 အဆၢဖိ 23 တဲဝဲဒၣ်ဒ်လဲၣ်. ယဲၢ်မိၤၡ့ အဆၢဖးဒိၣ် 4 အဆၢဖိ 23 ဖဲန့ၣ်တဲဝဲဒၣ်ဒ်လဲၣ်. ဟဲပလီၢ်နသး ဒ်သိးသုသုတသးပ့ၤနီၣ် ယွၤသုကစၢ်အတၢ်အၢၣ်လီၤအီလီၤ လၢအအိၣ်လီၤ အအၢၣ်လီၤအီလီၤဒီးသုတဂ့ၤ, ဒီးသုသုတတ့တၢ်ဂီၤစိးပျါအသး လီၤဂာ်တၢ်တမံၤမံၤ လၢယွၤနကစၢ်တြီနမၤအီၤန့ၣ်တဂ့ၤ. ကဲပကဖးသကိး, မုၢ်ကဖးန့ၣ်မးနီၢ်ဃာ်, ဖးအသီတဆၢ, ဖဲပကထံၣ်ဘၣ်ဝဲဒၣ် ယဲၢ်မိၤၡ့အဆၢဒိၣ် 4 အဆၢဖိ 15 ဒီးတုၤလၢ 18 န့ၣ်တဲလဲၣ်. ပ ပလီၢ်သုသးလီၤတံၢ်လီၤဆဲးတက့ၢ်. အိၣ်ထဲပလီၢ်သုသးလီၤ. တဲဖဲန့ၣ်တဲလဲၣ်, အဂ့ၢ်ဒ်အံၤ, မုၢ်တနံၤလၢယွၤကတိၤတၢ်ဒီးသု လၢဃိရ့ၣ်အလိၤ, လၢမဲာ်အူအကျါန့ၣ်, သုတထံၣ်ဘၣ်အက့ၢ်အဂီၤနီတမံၤဘၣ်. သုကမၤဘၣ်အၢဘၣ်ဖုးသုသး, ဒီးပိာ်ခွါအဂီၢ်မ့ၢ်ဂ့ၤ, ပိာ်မုၣ်အဂီၢ်မ့ၢ်ဂ့ၤ, ဆၣ်ဖိကီၢ်ဖိလၢဟီၣ်ခိၣ်ချၢအဂီၢ်မ့ၢ်ဂ့ၤ, စိာ်ဖိလံာ်ဖိလၢအယူၤလၢမူကပိာ်လိၤတမံၤမံၤအဂီၢ်မ့ၢ်ဂ့ၤ, တၢ်စွါလၢဟီၣ်ခိၣ်အဖီခိၣ်တမံၤမံၤအဂီၢ်မ့ၢ်ဂ့ၤ, ဒ့ဧိၤညၣ်ဧိၤလၢအအိၣ်လၢထံကျါ လၢဟီၣ်ခိၣ်အဖီလာ်တမံၤမံၤအဂီၢ်မ့ၢ်ဂ့ၤ, သုကမၤဘၣ်ဖုးတၢ်ဂီၤစိးပျၢ်အသး လီၤဂာ်တၢ်တမံၤမံၤန့ၣ်လီၤ. မတၤမးတထံၣ်ဘူးကစၢ်ယွၤ ဘၣ်ဆၣ်လၢကစၢ်ယွၤအလီၢ်န့ၣ် လၢသုဖီခိၣ်န့ၣ် ပိာ်ခွါအဂီၢ်မ့ၢ်ဂ့ၤ, ပိာ်မုၣ်အဂီၢ်မ့ၢ်ဂ့ၤ, ဆၣ်ဖိကီၢ်ဖိအဂီၢ်မ့ၢ်ဂ့ၤန့ၣ် သုတဘၣ်ပာ်ထီၣ်လၢသုလိၤဘၣ်. အဃိပမ့ၢ်တဲဒ်ဒီး ဒီးသရၣ်မုၣ်မူလ့ အဝဲအါတက့ၢ် မ့ၢ်ဟ့ၣ်တၢ်ဒိတဲာ်တလးန့ၣ် ပသးပ့ၤနီၣ်ကီ ယသ့ၣ်နီၣ်ထီၣ်က့ၤ တဘျီတဲဝဲဒၣ် ပိာ်ခွါတဂၤအဲၣ်ဝဲဒၣ်တၢ်ပိာ်မုၣ်တဂၤန့ၣ် အမံၤလၢယမ့ၢ် သုကနၢ်ဟူမး ပှၤတနီၤနီၤတမ့ၢ်ကသးပ့ၤနီၣ်ဒံး လီၤဝဲထိဃာ်လၢအသးနါပှၢ်ဒ်သိးပှၤကွၢ်ဒီးကထံၣ်မ့ၢ်အကးစိးကဲး မရှိမဖြစ် ယမ့ၢ် တၢ်အဲၣ်ဝဲန့ၣ် တၢ်ပိာ်မုၣ်န့ၣ် မ့ၢ်ထံၣ်သဘောကျ ဘၣ်ဆၣ်ယမ့ၢ်အီၤဒ်မ့ၢ်ကစၢ်ယွၤန့ၣ် ယမ့ၢ်အတၢ်ပာ်ဒ့ၣ်အီၤဘျီ အသးဒိၣ်ပသ့တၢ်ဘျီ ဖဲန့ၣ်ဘျီန့ၣ် တၢ်အၢတၢ်ထီဘၣ်လီၤ အတၢ်မရှိမဖြစ် ယမ့ၢ်ကကွၢ်ဝဲတလိၤနီတစဲး ဒီးယမ့ၢ်ဘျီဘၣ်ဖျဲးဒ်လဲၣ် နကဖျဲးစိာ်တဂ့ၤဘၣ်. လၢခံယမ့ၢ်အလီၢ်ပၢနုာ်ထးစ့ဒုဘျီက့ၤ မရှိမဖြစ် ထမင်း ကိးညါဒံး ပှၤအသီတဂၤတအိၣ်အဃိ မ့မ့ၢ်ကမၤအါထီၣ်ဒံးတၢ်မနုၤလဲၣ်. ဆိဒီးန့ၣ် ဖဲတနံၤအံၤကစၢ်ယွၤစ့ၢ်ကီး မရှိမဖြစ် ဘုရားလီၤ. ဘၣ်ဆၣ်လၢကစၢ်ယွၤအလီၢ်န့ၣ် တၢ်ဂၤမ့ၢ်ဟဲနုာ်လီၤ လၢကစၢ်ယွၤအလီၢ်န့ၣ် တနံၤအံၤကစၢ်ယွၤတဲပလီၢ်သုသး, ပာ်သူၣ်ပာ်သး, တၢ်သ့ၣ်တဖၣ်အံၤ သုတမ့ၢ်အိၣ်လၢယမဲာ်ညါတဂ့ၤ. တနံၤအံၤ သုကဘၣ်ပလီၢ်သုသး လၢသုဘၣ်မၤထွဲကစၢ်ယွၤအကလုၢ်ကထါ လၢတနံၤအံၤကစၢ်ယွၤမၤလိာ်ပှၤန့ၣ်လီၤ. အဃိန့ၣ် တနံၤအံၤပကစၢ်ယွၤ အိၣ်ဒီးတၢ်အၢၣ်လီၤအီလီၤလီၤတံၢ်လီၤဆဲးလၢတနံၤအံၤပဘၣ်ဒိကနၣ်, ဒိကနၣ်မးတကးဒံးဘၣ် တိၢ်န့ၢ် အဝဲဒၣ်အတၢ်အၢၣ်လီၤအီလီၤဒ်စီၤရ့ကၤ ဒူၣ်ဖိထၢဖိသ့ၣ်တဖၣ် အတၢ်သးတီဒီးအဖုဖံသ့ၣ်တဖၣ်အသိးန့ၣ် တနံၤအံၤပကမ့ၢ်သကိး နီၢ်ရ့ကၤ, စီၤရ့ကၤ လၢတၢ်မနုၤလဲၣ် အသးတီဒီးဖံဖုသ့ၣ်တဖၣ် အတၢ်မၤလိာ်အီၤန့ၣ်တက့ၢ်. အအံၤမ့ၢ်တၢ်ဂ့ၢ်ခံထံၣ်တထံၣ်, ကဲသၢထံၣ်တထံၣ်အကတၢၢ်တထံၣ်န့ၣ်တဲဝဲဒၣ်ဒ်လဲၣ်, ဒီးသုဘၣ်မၤအတၢ်, ဒီးစဲဘူးဒီးအီၤလီၤ. ပမ့ၢ်ကွၢ်လၢကလီၤဝါလံာ်စီဆှံတဲဝဲဒၣ်ဒ်လဲၣ်, worship him, faithful to him. ဘူၣ်ထီၣ်ဘါထီၣ်ထဲယွၤတဂၤဒီး အိၣ်ဒီးတၢ်သးတီဒီးတုၤလၢတၢ်သးလၢခံကတၢၢ်တက့ၢ်. တနံၤညါအံၤ ပမ့ၢ်ကွၢ်လံာ်စီဆှံပူၤန့ၣ် ကွၢ်ဖဲလံာ်ဒၤနံးယ့လး တၢ်တခါအံၤမ့ၢ်တၢ်တခါလၢ ပနၢ်ဟူအီၤညီနုၢ်ပရူးအလိၤဘၣ်လံ ဘၣ်ဆၣ်တနံၤအံၤအရေးကြီးလၢပကမၤထွဲအီၤနီၤ. လံာ်ဒၤနံးယ့လး ပကကွၢ်ဝဲဒၣ်ဖဲလံာ်ဒၤနံးယ့လး အဆၢဖးဒိၣ် 3 ကဲ 27, ဒၤနံးယ့လးအဆၢဖးဒိၣ် 3 အဆၢဖိ 27 န့ၣ်တဲဒ်လဲၣ်. ဒီးပဒိၣ်ဖးဒိၣ်, ဒီးပဒိၣ်ပပှၢ်, ပှၤပၢၤတၢ်ဖိ, ဒီးစီၤပၤအပှၤကူၣ်လိာ်အသး, အိၣ်ဖှိၣ်ရိဖှိၣ်ဝဲ, ဒီးကွၢ်ပှၤကညီတဖၣ်အံၤ လၢမ့ၣ်အူအစိကမီၤတအိၣ်ဘၣ်လၢအနီၢ်ခိဖီခိၣ်, ဒီးအခိၣ်သူတကိၢ်ဃိးဘၣ်နီတဘိဘၣ်, ဒီးအတၢ်ဖျီၣ်ခံအိၣ်ဒၣ်အတၢ်, ဒီးမ့ၣ်အူအနၢတဘၣ်ဘၣ်အီၤဘၣ်. မတၤကွၢ်လဲၣ်. ပှၤခဲလၢာ်ကွၢ်ဝဲဒၣ် ပှၤသၢဂၤအံၤ ပှၤလွံၢ်ဂၤမ့ၢ်အိၣ်ဃုာ်ဒီးပကစၢ်ခရံာ်, ပှၤလွံၢ်ဂၤအံၤန့ၣ် ကွၢ်ဝဲဒၣ်တဲဒၣ်မနုၤလဲၣ်, ဟံၣ်, ပှၤတဖုန့ၣ် မ့ၣ်အူ ဟီၣ်ခိၣ်အစိကမီၤတအိၣ်လၢအဖီခိၣ်ဘၣ်. အဂ့ၢ်ဒ်လဲၣ်, ကစၢ်ယွၤအစိကမီၤဒိၣ်ဘၢအီၤအဃိန့ၣ်လီၤ. တနံၤအံၤတၢ်စိတၢ်ကမီၤ လၢအမ့ၢ်ဝဲဒၣ်ကစၢ်ယွၤ တုၤနသးတီဒီးအီၤတုၤတၢ်သးလၢခံန့ၣ် ဖဲန့ၣ်အဝဲသ့ၣ်န့ၣ် နာ်ကစၢ်ယွၤနီၤ. ဘၣ်ဆၣ်ထူၣ်ဖျဲးလၢတၢ်မၤကွၢ်တထူၣ်ဖျဲးဘၣ်. အဃိတနံၤအံၤပဝဲသ့ၣ်တဖၣ် ပမ့ၢ်ပှၤခရံာ်ဖိ တဘၣ်ဆိကမိၣ်လၢနကထူၣ်ဖျဲးဒီး တၢ်ဆီၣ်သနံးသ့ၣ်တဖၣ်တဂ့ၤ. တၢ်ကတိၤလၢအဝဲသ့ၣ်လၢလီၢ်ခံကတၢၢ်ကတိၤတ့ၢ်ဝဲ 17, ဒၤနံးယ့လးအဆၢဖးဒိၣ် 3 အဆၢဖိ 17 န့ၣ်တဲလဲၣ်, ကွၢ်ကွၢ်, ပကစၢ်လၢပမၤအတၢ်တဂၤန့ၣ် ဖဲလံာ်စီဆှံတဲပမၤအတၢ်ကွၢ်, ဘၣ်ဆၣ်မ့ၢ်ကွၢ်လၢလံာ်စီဆှံ အခီပညီတဲ ကစၢ်လၢပဘါအီၤတဂၤန့ၣ်, ယဲပကစၢ်လၢပဘါအီၤတဂၤန့ၣ် မၤပူၤမၤဖျဲးပှၤ, ဒီးမ့ၣ်အူက့ၤအဖၣ်ကပူၤသ့, ဒီးကမၤပူၤမၤဖျဲးပှၤလၢနစုပူၤလီၤ. အန့ၣ်မ့ၢ်ဝဲဒၣ်တၢ်တခါ လၢအဝဲသ့ၣ်နာ်ဝဲဒၣ် ခံခါတခါ ပရူၢ်န့ၣ် တၢ်ထါစံးထီၣ်ပတြၢၤ 23 တမ့ၢ်, ယွၤမ့ၢ်ပှၤကွၢ်သိတၢ်တမိၣ်န့ၢ်ဘၣ်သးလၢတၢ်နီတမံၤဘၣ်, ဆူမီၢ်ဒုးကိးလီၤယၤလၢ အီၣ်စီၤလၢ်လီၤလၢအပူၤ ဆှၢယၤလၢ မၤက့ၤသးဆှၢလၢကျဲတီလိၤတဖၣ်အပူၤ လၢအမံၤအဃိလီၤ. ဖဲန့ၣ်လီၤတၢ်မနုၤလဲၣ်, တုၤယတလဲၤဘၣ်မ့ၢ်ယလဲၤဘၣ်, ယလဲၤဘၣ် ပမ့ၢ်ကွၢ်လၢလံာ်စီဆှံကိး if အက့ၢ်၍ ဟဲ နတလဲၤဘၣ်တမ့ၢ်ဘၣ် နကလဲၤဘၣ်. ဖဲအဝဲတဲလဲၣ်, စီၤပၤဧၢ, မ့တမ့ၢ်ဘၣ်ဒ်န့ၣ်ဒီးသ့ၣ်ညါ, စီၤပၤဧၢ, လၢပတမၤဘၣ်နကစၢ်အတၢ်ဘၣ်. အခီပညီပတဘါ နကစၢ်တဂၤလၢနတ့ဘၣ်, ဒီးပတဘါနတၢ်ဂီၤထူလၢနပာ်အီၤန့ၣ်တက့ၢ်. အဝဲသ့ၣ် အိၣ်ဒီးတၢ်အၢၣ်လီၤလီၤတံၢ်လီၤဆဲးန့ၣ်လီၤ. အဃိန့ၣ် ပမ့ၢ်ကွၢ်က့ၤတၢ်စံၣ်စိၤတဲစိၤသ့ၣ်တဖၣ်အကျါ ဖဲဒုတိယကဘၣ်ဆ့ၣ်န့ၣ် လၢကီၢ် Vietnam န့ၣ် တၢ်ဂ့ၢ်တခါအံၤစ့ၢ်ကီး ပတဲပူတဘျီတဘျီ တဲဝဲဒၣ် ဖဲန့ၣ်အခါန့ၣ် ခရံာ်တၢ်အိၣ်ဖှိၣ်တဖုန့ၣ် တၢ်အိၣ်ဖှိၣ်သရၣ်တဂၤန့ၣ် ဖိဟဲဝဲဒၣ်လၢအအိၣ် တဲနတၢ်အိၣ်ဖှိၣ်ဖိအိၣ်ပှဲၤကယၤလဲၣ်, အိၣ်တကယၤ, ယဟဲထံၣ်အီၤသ့, သ့လၢဒ်လဲၣ်ဆၢကတီၢ်လၢအီၣ်ဘူၣ်ဆၢကတီၢ်စိၤ, အဃိတနံၤအံၤသုတမ့ၢ်အီၣ်ဘူၣ်မးစိၤတဂ့ၤ, လၢ Dumfries နာ်က့ဂၤမလဲၣ် ကဘၣ်စိၤ လၢမုၢ်သၢနံၤတၢ်ဘါန့ၣ်ဂၤမလဲၣ်, ကဘၣ်စိၤ တၢ်လၢခရံာ်တၢ်အိၣ်ဖှိၣ်တဖုလၢအမူထီၣ်န့ၣ် နဟဲကွၢ်လၢ Dumfries သဘောပေါက်မး, နဟဲကွၢ် Dumfries သဘောပေါက်, ယမိၢ်ဖဲန့ၣ်အခါပဝဲပတဘါဒံး Dumfries ဘၣ်, တဲဒၣ်သးက့ၤလၢဟီၣ်ကတၢၢ် ဟီၣ်ခီ 4 နၣ်ရံၣ်န့ၣ် တၢ်အိၣ်ဖှိၣ်သရၣ်ဒိၣ်ထီၣ်ဒွဲလဲၣ်န့ၣ်, ပှၤဟဲစိာ်ဒီးမံကွဲၤတဂၤတဖျၢၣ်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 , ဘျီန့ၣ် ပှၤဟဲဘါသ့ၣ်ယွၤန့ၣ် ပှဲၤလၢတၢ်ဘါယွၤဆိ မ့ၢ်ဘျီပှၤလဲၤလၢပှၤသူၣ်တၢ်အလီၢ်, အဝဲသ့ၣ်ဘၣ်ဆိၣ်ဂ့ၤ, သရၣ်ဒိၣ်ထံမူ ပကီၢ်ခိၣ်, တဲဒၣ်သးအိၣ်လၢ ထံတိလိာ်, သးဒိၣ်ထီၣ် Dumfries 4 နၣ်ရံၣ် ဒိဒိဘျီ, တၢ်အိၣ်ဖှိၣ်ဖိလၢတဲကဲ ပကလဲၤသကိးလၢသဲၣ်ဆီ တဲကဲမးနလဲၤဟ့ၣ်အဆဲးပၠး, လၢကဲပလဲၤလၢတၢ်ဆၢကတီၢ်ဘၣ်လံ. အဃိန့ၣ်ကွၢ်ဝဲဒၣ်, ပထံၣ်ဘၣ်ဝဲဒၣ်, အဝဲသ့ၣ်တဖၣ်တဲဒၣ် ဘါယွၤဆူၣ်ဒိၣ်မး, အဃိန့ၣ်တၢ်အိၣ်ဖှိၣ်လၢအဒိၣ်ကတၢၢ်ဒ်မ့ၢ်ဒၣ်သရၣ် ယီၣ်ကံၣ်ဆူတၢ်အိၣ်ဖှိၣ်လီၤ. အဝဲတၢ်အိၣ်ဖှိၣ်ဒ်လီၤဆီကတၢၢ်ဒ် Dumfries လီၤ, အိၣ် three session, အဘၣ်လၢ 4 နၣ်ရံၣ်တဘျီ 5 နၣ်ရံၣ်တဘျီ 6 နၣ်ရံၣ်တဘျီ ပှၤပှဲၤအဃိန့ၣ် ဘၣ်ဘါဝဲဒၣ် three session တၢ်အိၣ်ဖှိၣ်သရၣ်တဂၤအတၢ်စံၣ်တဲၤတဲလီၤ, ဘၣ်စံၣ်တဲၤတဲလီၤတနံၤသၢဘျီ, ပှၤသးအံၤတၢ်ဘၣ်သးအံၤတၢ်ယူၢ်ဃီသၢဘျီ, လၢခရံာ်တၢ်အိၣ်ဖှိၣ်တဖုန့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် မ့ၢ်ပခရံာ်တၢ်အိၣ်ဖှိၣ် တၢ်မနုၤဒိၣ်ဘၢပှၤလဲၣ်, တၢ်မနုၤဒိၣ်စိပှၤလဲၣ်. တနံၤညါအံၤ မ့မ့ၢ်ယွၤဒိၣ်စိနၤဒ်မး, တၢ်စိကမီၤအဂၤဒိၣ်စိအီၤတန့ၢ်လၢၤ. အဂ့ၢ်ဒ်လဲၣ် ကစၢ်ယွၤ ဟံးန့ၢ်ဝဲဒၣ် အလီၢ်မျးကယၤပှဲၤပှဲၤလီၤ. ဘၣ်ဆၣ်ပဝဲတက့ၢ်ဘၣ် ဘျီဘျီပကွဲမုာ်မးကစၢ်ယွၤ လၢပဟံၣ်ဘၣ်ဆၣ် ပကွဲမုာ်အီၤလီၤ. အဃိန့ၣ် ယဖးဘၣ်လၢလံာ်တဘ့ၣ်ပူၤတဲဒၣ်ဒ်လဲၣ်, တဲဒၣ်ဟံၣ်တဖျၢၣ်န့ၣ် ပှၤဘှီထီၣ်သီသံၣ်ဘှဲလီၤ. ဒီးအဝဲသ့ၣ်ကွဲမုာ်ဒၣ်ကစၢ်ယွၤ တဲအံၤကစၢ်အံၤနလီၤ ဒီးပာ်ဝဲလၢခီတၢ်ထုကဖၣ်အဒၢးန့ၣ်, တၢ်ထုကဖၣ်အဒၢးဒၣ်အခံဒၣ်, ယတဲ ပလဲၤမၤလိ home cell ဟံၣ်ခံဖျၢၣ်တဖျၢၣ်န့ၣ်, ယဲဒ်ယသးခုလၢအဝဲသ့ၣ်ဘှီထီၣ်န့ၢ်ပှၤတၢ်လီၢ်ဖိမး, ပသူၣ်ပိၢ်သးဝးအီၤလၢအကဘှီထီၣ်န့ၢ်ပှၤတၢ်လီၢ်ဖိဒီးပသးခုန့ၣ်, လၢခံဘျီန့ၣ် အပျၢ်တကထၢန့ၣ် ပံးတဃာ်ဝဲဒၣ်, အဘျီတဲဝဲဒၣ်ဒ်လဲၣ်, အအံၤန့ၣ် သးဖိမုၣ်ကအိၣ်မုၢ်ဆါဖဲလၢအဒၢး, သုဝဲသုကလဲၤမၤလိလံာ်စီဆှံလဲၤထီၣ်တၢ်အိၣ်ခိၣ် ဆိလိယတထီၣ်ဘၣ်. တၢ်ထုကဖၣ်အဒၢးဒၣ် နဟံၣ်ကစၢ်မးတလဲၤထီၣ် နကတမ့ၢ်ပလဲၤထီၣ်, တၢ်ထုကဖၣ်အဒၢးန့ၣ် သုကဘၣ်ထီၣ်န့ၣ် ပဝဲပဘၣ် ပကမၤလိတၢ်လၢတၢ်ပျၢ်လီၤမး, တလဲၤဘၣ် ပကပျၢ်ဟံၣ်လီၤ. ယဝဲဒ်ပတဲဒ်န့ၣ် စီၤတၢ်လၢယအဲၣ်ဒိးတဲန့ၣ် တနံၤအံၤကွၢ် တၢ်ထုကဖၣ်အဒၢးန့ၣ် ကဘၣ်မ့ၢ်ဒၣ် တၢ်လီၢ်တခါလၢနလဲၤနုာ် နကဘၣ်လဲၤခီဝဲဟံၣ်တခီ နဘၣ်လဲၤထီၣ်တၢ်ပကိးခဲအီၤ မတီၢ်တဆါဝဲမုၢ်ကွဲဝဲကဆိကမိၣ်တၢ်ဘျးအီၤ, စီၤန့ၣ် ပဘၣ်ပာ်သူၣ်ပာ်သး အါတက့ၢ်လၢပအိၣ်တီအိၣ်ဖှံစ့ၢ်ကီး ကစၢ်ယွၤပှၤဟ့ၣ်မၤအဒၢးဖိတဒၢးန့ၣ်, ဘၣ်ဆၣ်တၢ်ထုကဖၣ်ဒၢးယကွၢ် ပှၤမ့ၢ်ဘါယွၤလဲၤပၢၢ်နုာ်ယၢ်ဖဲန့ၣ် ခူတခၢၣ်ဖဲန့ၣ် ခိၣ်ဖဲန့ၣ် ပၢၢ်နုာ်ခဲလၢာ်ခဲဆ့, အဘျီန့ၣ် ဘါယွၤမ့ၢ်က့ၤသ့ဒီး ဒီးယလဲၤပူအတၢ်ထုကဖၣ်ဒၢးတဘျုးဒၢး လၢတီအူပံၤပှၤတနီၤဘၣ်ယွၤဆူ ယလဲၤဘျီန့ၣ် တဲသရၣ် တၢ်ထုကဖၣ်ဒၢးဖဲန့ၣ် လဲၤနုာ်လဲၤဘါထုကဖၣ် ဟ့ၣ်လီၤနၤတၢ်ထုကဖၣ်အလံာ်တဘ့ၣ် အကစၢ်န့ၣ်ခီနၤလၢတၢ်ဖျး, ဘျီလဲၤနုာ်ဘျီန့ၣ် ကပီၤလံၤခါကးပသံယမဲာ်န့ၣ် တခါတမ့ၢ်ဘၣ် တၢ်ထုကဖၣ်ဒၢးခါဒ် တၢ်ဝဲမံနုာ်ဒ်ကပီၤလံၤတအိၣ်ဖျါ, နီတမ့ၢ်တဒၢးဘၣ် တဘျုးဒၢး, တနီၤနီၤန့ၣ်တဲဒ်လဲၣ်သရၣ်ဧၢ, တၢ်ထုကဖၣ်တၢ်ဖီခိၣ်တၢ်ကိၢ်ဟိဘိၣ်လၢတၢ်ဖျးလီၤ. ကစၢ်ယွၤနပာ်လၢတၢ်ကိၢ်တလးန့ၣ် နအိၣ်လၢတၢ်ခုၣ်, အဃိန့ၣ် ပာ်သူၣ်ပာ်သးတဲဝဲဒၣ်န့ၣ် အဝဲဒၣ်ဘီဒီးဟံၣ်ဘျီဟ့ၣ်ဝဲဒၣ် တၢ်လီၢ်လၢကစၢ်ယွၤအလီၢ်, ဒၢးဖိတဒၢးန့ၣ်, ဒီးဖဲမုၣ်ကီၤလံၢ်ဟဲလ့ပစီန့ၣ် ဟံၣ်ကစၢ်နဘါလိဒီးမုၣ်ကီၤလံၢ်န့ၣ်, တဲဝဲဒၣ်နဘါလိ တဘျီဘျီမုၣ်ကီၤလံၢ်လီၤဃံၤ တဘျီဘျီအဝဲလီၤဃံၤဘျီ အဝဲမံလီၤဃံၤဘျီ မဲာ်ချံန့ၣ်လဲၤကွၢ်ဒၣ်လၢကစၢ်ခရံာ်အဒၢး, ကစၢ်ခရံာ်ကွၢ် အဘျီဝဲဒၣ်တဲဝဲဒၣ်, နဘါလိလီၤမုၣ်ကီၤလံၢ်က့ၤဘျီန့ၣ် ဟဲလၢကစၢ်ခရံာ်ဟဲယၤထီၣ်ဝဲဒၣ်, ဒီးယကွဲမုာ်နၤလၢယဟံၣ်ပူၤဒီး, လၢယပာ်နၤလၢတၢ်လီၢ်ဖဲအံၤဒီး, ယဘၣ်ကွၢ်ဆၢၣ်မဲာ်ဒီးတၢ်လ့ပစီထဲထဲအံၤတဘၢဘၢဒီး, နတမၤစၢၤတၢ်နီတမံၤ, ဖဲန့ၣ်ကစၢ်ခရံာ်တဲ, နမၢလီၤယအိၣ်လၢဒၢးပူၤလီၤန့ၣ် နမၤတပၢယပၢနဟံၣ်ဒီတဖျၢၣ်န့ၣ် ကစၢ်ခရံာ်နာ်က့ အဝဲဒၣ်အိၣ်ဒၣ်လၢအဒၢး. အဃိန့ၣ်တနံၤအံၤ နဟ့ၣ်ကစၢ်ယွၤ the whole နသးလၢကပၢနၤလံဧါ. နဟ့ၣ်ဟံၣ်ဒီတဖျၢၣ်လၢကစၢ်ယွၤအဂီၢ်လံဧါ. တၢ်မ့ၢ်လဲၤလၢ နိုင်ငံခြား ထံကီၢ်န့ၣ်, ဝဲဒၣ် one bedroom, two bedroom, three bedroom, bedroom မ့ၢ်အိၣ်တဖျၢၣ် ကါအိၣ်တခိၣ်, ခံ bedroom စ့ၢ်ကါအိၣ်ခံခိၣ်, အဝဲသ့ၣ်တဖၣ်အခီၣ်ဖံးန့ၣ်မ့ၢ်ကါလီၤ. ဒီး bedroom သ့ၣ်တဖၣ် နာ်က့နါစိၤအံၤတထံၣ်ဝဲဒၣ် ကစၢ်ယွၤအဂီၢ်ပှၤပာ်လီၤလီၤဆီဆီ, ဘၣ်ဆၣ်ဟံၣ်တနီၤဒ်အိၣ် ယလဲၤနုာ်လၢဟံၣ်တဖျၢၣ်လၢ Melbourne န့ၣ်, နလဲၤနုာ်တဂၤန့ၣ် မၤတၢ်လီၤဆီတခါ တၢ်လီၢ်ဖိအခါတဖျၢၣ်, ဒီးနလဲၤနုာ်ဘျီတၢ်ဖီခိၣ်န့ၣ် ကဲဒၣ် Jesus is here and rest. နလဲၤနုာ်ဒီးပှၤလဲၤနုာ်ဖဲန့ၣ် ပှၤအိၣ်မီၣ်ထူလၢပှၤပာ်တ့ၢ်လၢတၢ်ချၢ, ပှၤအီၣ်သဘံၣ်လၢ်လၢပှၤပာ်တ့ၢ်လၢတၢ်ချၢ, ပှၤကိးဂၤန့ၣ် အိ တၢ်လီၢ်တခါအံၤကစၢ်ခရံာ်ဟဲအိၣ်ကဒုဧါ, တၢ်လီၢ်တခါအံၤကစၢ်ခရံာ်အိၣ်ဆိး, ပှၤကတိၤတၢ်ကတိၤတဘိဃီန့ၣ်လီၤ. ပှၤမ့ၢ်က့ၤထီၣ်တၢ်ကျါက့ၤကတိၤလီၤ. ဆိန့ၣ်တနံၤအံၤမ့ၢ်နဒၢးန့ၣ် လီၤဂာ်ကစီဒီ, ဖဲလံာ် 1 မိၤၡ့ အဆၢဖးဒိၣ် 18, ပကွၢ်စၢ်ကွၢ် 1 မိၤၡ့ အဆၢဖးဒိၣ် 18, ဖဲပမ့ၢ်ကွၢ်ဝဲဒၣ် 1 မိၤၡ့ အဆၢဖးဒိၣ် 18 န့ၣ်, ပကထံၣ်ဝဲဒၣ်, ဖဲဆၢဖိ, ပကဖးဝဲဒၣ်ဖဲ 3 တုၤလၢ 5, 3 တုၤလၢ 5, ဖဲန့ၣ်ပှၤသၢဂၤ, ပှၤတမှံၤသၢဂၤအဝဲဒၣ် ဟဲဝဲလၢကဟဲစံၣ်ညီၣ်ဝဲဒၣ် ဝ့ၢ်စဒိၣ်ဒီးကမိရၤ ဘၣ်ဆၣ်ဟဲဖၠးဝဲဒၣ် တၢ်လီၢ်လၢပကိးဒၣ်လၢမၤမရံသး, ဖဲပကထံၣ်ဘၣ်ဒၣ်လၢ ဖဲဖၠးဝဲဒၣ်တၢ်လီၢ်တခါအံၤ, မၤမရံသးထိပာ် ဖဲစီၤအၤဘြၤဆ့ၣ်နီၤဝဲဒၣ်လၢသ့ၣ်ခီၣ်ထံး ဖဲတၢ်လီၢ်ဖဲန့ၣ်, ဖဲန့ၣ်န့ၣ် စီၤအၤဘြၤထံထံၣ်တမှံၤသၢဂၤဘျီကိးဒၣ်လဲာ် ဒီးစံးဝဲဒၣ် ကစၢ်ဧၢ, ယမ့ၢ်ဘၣ်ဘျုးလၢနမဲာ်ညါဒီး, လဲၤပူၤကွံာ်လၢ်လၢနကုၢ်နပှၤအအိၣ်တဂ့ၤ. ပျဲပှၤဟဲစိာ်ထံတစဲး, ဒီးသ့ကွံာ်သုခီၣ်, ဒီးအိၣ်ဘှံးလၢ်လၢသ့ၣ်အဖီလာ်န့ၣ်တက့ၢ်. ဒီးယကဟဲစိာ်ကိၢ်တကူာ်, မၤမုာ်ထီၣ်က့ၤသုသးတက့ၢ်. တနံၤအံၤမ်ယဟံၣ် လၢသုသးပူၤသုလူၤပိာ်မံၤသ့ကဂ့ၤပသ့လီၤ. မ်ယဟံၣ်ကမ့ၢ်နတၢ်မၤမုာ်သးအလီၢ်တက့ၢ်. ကျွန်ုပ်၏အိမ်သည် ကိုယ်တော်အမောပြေစေသော အိမ်ဖြစ်ပါစေ. အဃိန့ၣ် တုၤကစၢ်ယွၤအိၣ်လၢဟံၣ်တဖျၢၣ်အံၤပူၤဘျီဒၣ်, ကစၢ်ယွၤအတၢ်အၢၣ်လီၤအီလီၤလၢအၢၣ်လီၤတ့ၢ်ဝဲဒၣ်စီၤအၤဘြၤဒၣ် ဟဲလၢထီၣ်ပှဲၤထီၣ်ဖဲလီၤ. နမါအိၣ်ဖဲလဲၣ်, နီၢ်စၤရၤအိၣ်လၢတၢ်လီၢ်ခံ. ခါငါတနံၤဒ်အဆၢကတီၢ်န့ၣ် အဝဲတဒိးန့ၢ်ချံသၣ်န့ၣ်လီၤ. အဃိန့ၣ် တနံၤညါအံၤပဟံၣ် မ့ၢ်ဟံၣ်တဖျၢၣ်လၢကစၢ်ယွၤဟဲ ဒီးပၢတၢ်ကစီဒီ, ကစၢ်ယွၤအိၣ်မုာ်အလီၢ်ကစီဒီဒ်စီၤအၤဘြၤ, ဟံၣ်တဖျၢၣ်အံၤ ကမ့ၢ်ဝဲဒၣ် ဟံၣ်လၢနမၤမုာ်နသးမ့ၢ်ဝံၤမး, တၢ်လၢနအဲၣ်ဒိးလဲၤအလီၢ်ဆူညါန့ၣ် လဲၤဘၣ်တက့ၢ်. မ့ၢ်ယဟံၣ်ဒံးဘၣ်မလဲၣ်, နကဘၣ်ဟဲက့ၤဟဲ, နကဟဲမၤမုာ်နသး နကဟဲအိၣ်ကဒုဝဲဒၣ်န့ၣ်လီၤ. အဃိန့ၣ် ဖဲန့ၣ် ပမ့ၢ်ကွၢ်ဝဲဒၣ် မုၢ်ကီၢ်အံၤတဲဝဲဒၣ် လၢကီၢ်ဘံယဲနၣ်န့ၣ် တဲဝဲဒၣ်တၢ်အိၣ်ဖှိၣ်သရၣ်တၢ်ကဝီၤဆဲးလီၤဖိလီၤဟဲ လၢတၢ်အိၣ်ဘူးဆၢကတီၢ်အံၤ တၢ်အိၣ်ဖှိၣ်ဖိသ့ၣ်တဖၣ်စိၤ ဒီးသုးခိၣ်ဖးဒိၣ်တဂၤတုၤ တၢ်အိၣ်ဘူးဆၢကတီၢ်ဟဲလီၤ. ဟဲဘျီဆ့ၣ်နီၤလၢတၢ်မဲာ်ညါ ဒီးစီၣ်ဒီးကျိဒီးမလီၢ်ဒီးအပျဲၢ်ဒီးအပှီၢ်ဘီၣ်ဘျီန့ၣ် တဲဝဲဒၣ် ယနၢ်ဟူတၢ်ကစီၣ်ဒ်အံၤ, ဒုၣ်ဒါတဖုန့ၣ် မၤဘၣ်ထွဲသးဒီးသုတၢ်အိၣ်ဖှိၣ်တဖုန့ၣ်လီၤ. အဃိယတအဲၣ်ဒိးမၤသံတၢ်ဘၣ်, ယတအဲၣ်ဒိးမၤဆူၣ်မၤစီၣ်တၢ်အဆၢကတီၢ်အဃိန့ၣ် ယကဟ့ၣ်သုတၢ်ပျဲ, ပှၤလၢအပာ်လီၤအသးလၢအတမ့ၢ်တၢ်အိၣ်ဖှိၣ်ဖိတဖုဘၣ်န့ၣ် ဟးထီၣ်လၢတၢ်လီၢ်, ပှၤလၢအပာ်လီၤအသးလၢ ယတဘၣ်ထွဲဒီးဒုၣ်ဒါသ့ၣ်တဖၣ်န့ၣ် ဟးထီၣ်လၢတၢ်ချၢခဲလၢာ်. ပှၤဂၢၢ်တၢ်တၢ်အိၣ်ဖှိၣ်သရၣ်မးတဟူးန့ၣ်, ဒီးပှၤဂၢၢ် ဘၣ်ဆၣ် ပှၤအိၣ်လၢလီၢ်ခံလၢအဝဲတၢ်ခွဲးတၢ်ယာ်ညီတစဲး, အဃိတဲမ့ၢ်ဘၣ်အိၣ်လၢတၢ်မဲာ်ညါန့ၣ်အန့ၣ်လီၤ. ဘျီအဝဲသ့ၣ်တရံးဒီးတဟးထီၣ်တဂၤ, ဒီးတုၤဟးထီၣ်တဂၤလီၤ, အန့ၣ်တဂၤဟးထီၣ်အံၤန့ၣ် ယကဟးထီၣ်လီၤ. ဟးထီၣ်, တၢ်ပှၤတဲပှၤလၢအပာ်လီၤသးအတမ့ၢ်တၢ်အိၣ်ဖှိၣ်ဖိတဖုအံၤ, ဒီးပှၤလၢအပာ်လီၤသးလၢအတဘၣ်ထွဲဒီးဒုၣ်ဒါဟးထီၣ်, ဟးထီၣ် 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 ဟးထီၣ်, ထံခိၣ်ဆ့နီၤခီ, ပှၤဟးထီၣ်ပသံ 93, ပှၤအိၣ်ဒံးလီၤနွံဂၤဒီးတၢ်အိၣ်ဖှိၣ်သရၣ်, အဘျီသုကဘၣ်ဒိၣ်ဂဲၤဆၢထၢၣ်, ပှၤစံးဘၣ်မ့ၢ်အဘျီဒ်ဝံၤလံ, ပှၤအိၣ်ဒံးနွံဂၤဒ်သံလံ, ဘၣ်မနုၤအဃိ, အဝဲသ့ၣ်မ့ၢ်ပှၤလၢအၢၣ်လီၤသးလၢ တၢ်အိၣ်ဖှိၣ်ဖိ, ဒ်ခရံာ်ဖိသ့ၣ်တဖၣ်အသိး မ့ၢ်ဘၣ်သံသံလီၤ လၢကစၢ်ယွၤအဂီၢ်, မ့ၢ်ဘၣ်ကွၢ်ဆၢၣ်မဲာ်ကွၢ်ဆၢၣ်မဲာ်လီၤ, မ့မ့ၢ် အဝဲသ့ၣ်တမၤလီၤဖးသးလၢကစၢ်, ဖဲန့ၣ်သုကဘၣ်ဒိၣ်တဲဒၣ် တၢ်အိၣ်ဖှိၣ်သရၣ်နသးဟဲ နတဲယၤနတၢ်အိၣ်ဖှိၣ်ဖိအိၣ်ဂၤ 100 စိၤ, အိၣ်မ့ၢ် 100 အိၣ်ဖဲလဲၣ်, ယထံၣ်တၢ်နွံဂၤလီၤ. ယဲနာ်က့ခရံာ်ဖိ, ယအဲၣ်ဒိးသ့ၣ်ညါဝဲဒၣ်ပှၤခရံာ်ဖိတံၢ်နီၢ်, လၢပကမၤသကိးယွၤန့ၣ်အိၣ်ပှဲၤဂၤလဲၣ်အဃိ ယဟဲဒ်န့ၣ်လီၤ. ဆိဒီးတနံၤအံၤပဝဲသ့ၣ်တဖၣ် မ့ၢ်ပကပာ်လၢပှၤအိၣ်တ့ၢ်အကျါမ့ၢ်, မ့ၢ်ပကဟးထီၣ်သိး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 လီၤ. ကစၢ်ယွၤဟ့ၣ်ပှၤတၢ်သ့ၣ်ညါ, ဟးထီၣ်ဒ်ဝံတၢ်လဲၤဆီ. အဃိန့ၣ်တနံၤအံၤန့ၣ် ပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သးဝဲဒၣ်, အဃိပလီၢ်သုသးအသီတခါ, လၢလံာ်ယဲၢ်မိၤၡ့အပူၤန့ၣ်, ဖဲန့ၣ် လံာ်စီဆှံ ဖဲဒ်သရၣ်ထူစီတဲဒၣ်ထီဘိထီဘိလၢပကပာ်သူၣ်ပာ်သးဝဲဒၣ်တခါ ဖဲအဆၢဖိ 24 န့ၣ် ယဲၢ်မိၤၡ့ အဆၢဖးဒိၣ် 4 အဆၢဖိ 24 န့ၣ်တဲလဲၣ်, ယဲၢ်မိၤၡ့ 4 အဆၢဖိ 24 န့ၣ်တဲလဲၣ်, ယွၤပကစၢ်န့ၣ် မ့ၢ်မ့ၣ်အူအီၣ်တၢ်လီၤ. မ့ၢ်ကစၢ်လၢအသးက့ၣ်တၢ်တဂၤလီၤ. ဒီးကစၢ်ကဟဲက့ၤလီၤခံဘျီတဘျီန့ၣ် တဲဒၣ်တၢ်တဟဲက့ၤလၢၤဒ် စီၤနိအၤလၢတၢ်စံၣ်ညီၣ်လၢထံဘၣ်. အဃိန့ၣ် တနံၤညါအံၤ တၢ်ကဟဲက့ၤစံၣ်ညီၣ်ကတၢ်န့ၣ်လီၤ. ကဲကွၢ် ယဲၢ်မိၤၡ့ အဆၢဖးဒိၣ် 11 အဆၢဖိ 16 လၢတဟါညါအံၤ ပကပာ်သူၣ်ပာ်သးန့ၣ်တဲလဲၣ် ပလီၢ်သု တၢ်အိၣ်ထဲပလီၢ်သုသးလီၤနီၤ, ပလီၢ်သုသး, ဒ်သိးသုသုတလီလီၤသုသး, ဒီးဃၣ်ကပၤ, ဒီးမၤကစၢ်အဂၤတဖၣ်အတၢ်, ဒီးဘါထီၣ်အီၤတဂ့ၤန့ၣ်တက့ၢ်. အဂ့ၢ်ဒ်အံၤ, ယွၤအသးကထီၣ်ဘးသု, ဒီးကကးတံာ်ဃာ်မူခိၣ်တြဲၤ, ဒ်သိးတၢ်သုတဟဲစူၤတဂ့ၤ, ဒီးထံဧိၤကီၢ်ဧိၤအသုတသၣ်ထီၣ်အသးတၢ်တဂ့ၤ, ဒီးသုတဟးထီၣ်ကွံာ် ချ့သဒံးလၢကီၢ်အဂ့ၤလၢယွၤဟ့ၣ်လီၤသုအပူၤဘၣ်ဖုးန့ၣ်လီၤ. ကဲလၢလီၢ်ခံကတၢၢ် ပဖးတဆၢဒီးမၤကတၢၢ်က့ၤလီၤ. 26, 11:26 တဲလဲၣ်, ကွၢ်ကွၢ်, လၢမုၢ်မဆါတနံၤအံၤ ယပာ်တၢ်ဆိၣ်ဂ့ၤ, ဒီးတၢ်ဆိၣ်အၢလၢသုမဲာ်ညါလီၤ. တၢ်သးသမူကျဲလၢပကလဲၤန့ၣ် အိၣ်ဒီးတၢ်ဆိၣ်ဂ့ၤ, အိၣ်ဒီးတၢ်ဆိၣ်အၢန့ၣ်လီၤ. အဃိန့ၣ်လံာ်စီဆှံတဲဒၣ် ကယဲၢ်ပှၤလၢအပိာ်ကစၢ်ယွၤအကျဲဒီးမၤအတၢ်န့ၣ် ဘၣ်ဆိၣ်ဂ့ၤလီၤ. အဃိတနံၤအံၤ ပဝဲသ့ၣ်တဖၣ် ကစၢ်ယွၤမၤလိာ်ပှၤ, ဒီးဒ်စီၤယိၤဟၣ်သးပှၢ်တဲဒၣ်, ယနၢ်ဟူလၢယဖိယလံၤသ့ၣ်တဖၣ်လဲၤတၢ်လၢ တၢ်မ့ၢ်တၢ်တီန့ၣ် တၢ်သးခုဒိၣ်န့ၢ်အန့ၣ်တအိၣ်ဘၣ်အသိးန့ၣ် တဟါညါအံၤ ကစၢ်ယွၤကလုၢ်ကထါစ့ၢ်ကီးတဲပှၤ သုကဘၣ်လဲၤတၢ် ဒ်တဟါညါအံၤ ကစၢ်ကလုၢ်ကထါသိၣ်လိပှၤတၢ လၢအမ့ၢ်ဒၣ် ပိာ်ယွၤသုကစၢ်အခံဒီးပျံၤအီၤ, ခံ, တိၢ်န့ၢ်အတၢ်မၤလိာ် ဒီးဒိကနၣ်အကလုၢ်ကထါ, သၢ, သုဘၣ်မၤအတၢ် ဒီးစဲဘူးဒီးအီၤ, ခီဖျိလၢပမ့ၢ်လဲၤဒ်ကစၢ်အကလုၢ်ကထါတခါအံၤန့ၣ် မတၤကသးခုလဲၣ်. ကစၢ်ယွၤကသးခု သုတအဲၣ်ဒိးဒုးသးခုကစၢ်ယွၤဧါ. သုတအဲၣ်ဒိးလၢကစၢ်သးခုလၢပဃိဧါ. မ့ၢ်ဒၣ်သးခုဒုး တနံၤအံၤအဝဲဒၣ် ဒုးသ့ၣ်နီၣ်ပှၤကစၢ်ကလုၢ်ကထါလၢလၢပှဲၤပှဲၤလီၤ. အဃိန့ၣ် တဟါညါအံၤ ဒ်ပမၤလိကစၢ်ကလုၢ်ကထါသီသံၣ်ဘှဲဃါပတဲ, ကစၢ်ကလုၢ်ကထါလၢပမၤလိဒုးဝံၤလံ, ဘၣ်ဆၣ်တၢ်အိၣ်မူထွဲဒံးဘၣ်မလဲၣ်, ကစးထီၣ်ဒၣ်ခဲအံၤလၢ ပနၢ်ဟူအီၤဝံၤလၢပကမူထွဲလီၤ. မ်ကစၢ်ဆိၣ်ဂ့ၤက့ၤ ကစၢ်ယွၤဒုးဆိၣ်ဂ့ၤတ့ၢ်ပှၤလံ, ကစၢ်ယွၤကဆိၣ်ဂ့ၤအါထီၣ်ပှၤလၢအနၢ်ဟူကစၢ်ကလုၢ်ကထါသ့ၣ်တဖၣ် ဒီးနၢ်ပၢၢ်, ဒီးမူထွဲ, ဒီးကဲထီၣ်ပှၤလၢဒုးသးခုကစၢ်ယွၤကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ပသရၣ်ဒိၣ်ဒိၣ်နီၢ်မးလၢတဟါညါအံၤ လၢတၢ်ဟ့ၣ်ခီနီၤပှၤယွၤအကလုၢ်ကထါတၢ်မ့ၢ်တၢ်တီ, ဒီးယနာ်လၢပနၢ်ဟူအီၤကိးဂၤဒဲး, ဒီးပကစးထီၣ်, ဒီးပကစးထီၣ်ဒၣ်ခဲအံၤလီၤ. ပကမူထွဲအီၤန့ၣ်လီၤ. အဃိဒီးပစံးဘျုးက့ၤအီၤဒိၣ်မး, ကစၢ်ယွၤကဆိၣ်ဂ့ၤက့ၤပသရၣ်ဒိၣ် လၢတၢ်အိၣ်မူတၢ်လဲၤဆူညါ, လၢယွၤဒီးသးခုကစီၣ်အတၢ်မၤပူၤထူထူတီတီ, တုၤလၢတၢ်လၢတၢ်ပှဲၤ ဒီးဟံၣ်ဖိဃီဖိဒူၣ်ဖိထၢဖိခဲလၢာ်န့ၣ်တက့ၢ်. ဒီးတဟါညါအံၤ ပှၤကဘါထုကဖၣ် ပပူၤဒ့မုၣ်သရၣ်မုၣ်ဖီကဘိၣ် အကဘါထုကဖၣ်ဝဲဒၣ်န့ၣ်လီၤ. ဒီးပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤ လၢတနံၤညါအံၤ ပှၤမံတဖျၢၣ်အံၤကီးဒီး Gabriel ရှဲဖိ အဝဲပှဲၤထီၣ်ဝဲ 8 နံၣ်, ကသ့ၣ်နီၣ်ဘါထုကဖၣ်လၢအဝဲဒၣ်အဂီၢ်, ဒီးခဲမုၢ်ဆ့ၣ်ကဂီၤခီ 5 နၣ်ရံၣ် အိၣ်ဒီးပသရၣ်ဒိၣ်အိၣ်ဒီးတၢ်စံးဘျုးစံးဖှိၣ် အထူဖိ အဝဲနံၤအိၣ်ဖျဲၣ်ဆၢက့ၤ ပှဲၤထီၣ် 2 နံၣ် အဃိသတးန့ၣ်ဒီး အိၣ်စ့ၢ်ကီးဒီး တၢ်စံးဘျုးစံးဖှိၣ်တၢ်ဘူၣ်တၢ်ဘါ, ဒီးညါအဲၣ်လၢာ် ဒီးအဟံၣ်ဖိဃီဖိတၢ်စံးဘျုးစံးဖှိၣ်တၢ်ဘူၣ်တၢ်ဘါစ့ၢ်ကီး ခဲမုၢ်ဆ့ၣ်က 7 နၣ်ရံၣ်, အဃိသတးန့ၣ်ဒီး ပကဘါထုကဖၣ်ဆိစ့ၢ်ကီး လၢတၢ်ဂ့ၢ်သ့ၣ်တဖၣ်အံၤစ့ၢ်ကီးန့ၣ်တက့ၢ်. ဒ်သးမုၢ်စီဆှံထီၣ်ဘၣ်ပသရၣ်မုၣ်န့ၣ် အဝဲဒၣ်ကဘါထုကဖၣ်ဝဲလၢပဝဲခဲလၢာ်အဂီၢ်, ဒီးပတၢ်အိၣ်ဖှိၣ်အဂီၢ် မ့ၢ်ဂ့ၤ, ဒီးဒ်သးမုၢ်စီဆှံထီၣ်ဘၣ်အီၤသ့ၣ်ညါဝဲဒၣ် ပှၤစူၢ်ပှၤဆါနာ်က့အိၣ် လၢတၢ်ဆါဟံၣ်လၢဟံၣ်လၢဃီမ့ၢ်ဂ့ၤ, ဒီးတၢ်အိၣ်သးအကလုာ်ကလုာ်အဖီခိၣ်မ့ၢ်ဂ့ၤ, ဒီးပကမ့ၢ်ပှၤသ့ၣ်တဖၣ်လၢလဲၤတၢ်လၢကစၢ်ယွၤအပူၤဂၢၢ်ဂၢၢ်ကျၢၤကျၢၤ, ဒီးပလိၣ်ဘၣ်စ့ၢ်ကီးတၢ်ထုကဖၣ်လၢပဝဲကိးဂၤဒဲးအဂီၢ်စ့ၢ်ကီး ဒ်သးမုၢ်စီဆှံထီၣ်ဘၣ်ပသရၣ်မုၣ်ဒီးကဘါထုကဖၣ်ဝဲဒၣ်ခဲကစ့ၢ်ကီးန့ၣ်လီၤ. အဆိကတၢၢ်ဒုးပစံးဘျုးက့ၤကစၢ်ယွၤလီၤ. အိၣ်ဒီးပှၤလၢပတၢ်ဘူၣ်တၢ်ဘါလဲၤသးဂ့ၤဂ့ၤဘၣ်ဘၣ်, ပစံးဘျုးက့ၤပသရၣ်ဒိၣ်လၢဟ့ၣ်ဆၢဟ့ၣ်ကတီၢ်, ဒီးဟ့ၣ်လီၤသးလၢပဝဲဖိလံၤသ့ၣ်တဖၣ်အဂီၢ်, ဒီးလုၢ်အီၣ်လုၢ်အီပှၤလၢကစၢ်ယွၤကလုၢ်ကထါဒုး လၢလၢပှဲၤပှဲၤလီၤ. ပဝဲန့ၣ် ပအီၣ်တၢ်အီၤန့ၣ် ဝးလၢပကိာ်ပူၤတဝး, အဃိသတးန့ၣ် အိၣ်ဒၣ်လၢပဝဲဒၣ်တဂၤဘၣ်တဂၤဖိလံၤပျဲၢ်ဘီၣ်သ့ၣ်တဖၣ် အစုပူၤ ပတၢ်ပာ်ဆၢတဲာ်လီၤဘၣ်နီၤ. အဃိသတးန့ၣ် ပစံးဘျုးဘၣ်ပသရၣ်ဒိၣ်မး, ဒီးပစံးဘျုးဘၣ်စ့ၢ်ကီး ပှၤလၢမၤသကိးတၢ်လၢတဟါညါအံၤကိးဂၤဒဲး လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ, ဒီးယွၤအပှၤမုၣ်ကိးဂၤဒဲး လၢသုးဘူးသးလၢကစၢ်ခီၣ်ထံးမဲာ်ညါကိးဂၤဒဲး, မ့ၢ်တၢ်စံးဘျုးစံးဖှိၣ်က့ၤ ပှၤလၢဟဲလၢယွၤအမံၤ, မ်ဘၣ်ဆိၣ်ဂ့ၤကိးဂၤဒဲးန့ၣ်တက့ၢ်. ခဲအံၤပကလဲၤလၢတၢ်ထုကဖၣ်လီၤ. ဒီးပကသးဝံၣ်တၢ်ထုကဖၣ်ထဲတဆၢ, မ့ၢ်ဝံၤန့ၣ်ဒီးပသရၣ်မုၣ်ကဘါထုကဖၣ်, မ့ၢ်ဝံၤဒီးပကဆီၣ်ထွဲလၢဒိကနၣ်စၢ်ဧၢ, ဒီးပသရၣ်ဒိၣ်အနီၢ်ကစၢ်ဒၣ်ဝဲ ကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယၤမဲာ်ညါ မၤဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်မၤယၤဒီး ဒ်သိးကပူၤ တၢ်လၢပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ်. ပကဃ့ဘါထုကဖၣ်သကိးလၢတၢ်သးတဖျၢၣ်ဃီ. ယွၤပကစၢ်အိၣ်လၢမူခိၣ်ဧၢ, လၢသးဒီဖျၢၣ်ပစံးဘျုးနၤဒိၣ်မးန့ၣ်လီၤ. ပသ့ၣ်ညါလီၤ နအဲၣ်ပှၤ, နဆိၣ်ဂ့ၤပှၤ, နဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်, အဒိၣ်ကတၢၢ်တနံၤညါအံၤဒၣ်လဲာ် နဟ့ၣ်ဒံးပှၤတၢ်မူအသါ လၢပကသါကလီဘၣ်ဒံးအီၤလၢဟဲခီဖျိအသးလၢနၤ, ဒီးဒ်န့ၣ်အသိးကတီၢ်ဒီးနၣ်ရံၣ်ခဲအံၤဒၣ်လဲာ် ပဒိးန့ၢ်ဘၣ်ဒံးတၢ်ခွဲး လၢပမၤလိဘၣ်ဒံးနကလုၢ်ကထါတၢ်မ့ၢ်တၢ်တီ လၢအိၣ်ပာ်လီၤဒံးပှၤအဃိသတးဒီးတၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, ပစံးဘျုးနၤဒိၣ်မး လၢနအဲၣ်ပဝဲသ့ၣ်တဖၣ်, ဒီးဒ်န့ၣ်အသိး နဟ့ၣ်ဆၢဟ့ၣ်ကတီၢ်ပှၤ ဒ်သိးပကမၤလၤကပီၤဘၣ်က့ၤဒံးနၤအဂီၢ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, မုၢ်ဟါဒီကတီၢ်နၣ်ရံၣ်ခဲအံၤစ့ၢ်ကီး လၢပတၢ်မၤလိသကိးကစၢ်ယွၤအကလုၢ်ကထါတၢ်မ့ၢ်တၢ်တီ ဝံၤအလီၢ်ခံဒီးပအိၣ်စ့ၢ်ကီးဒီးတၢ်ဃ့သကွံာ်ကညးထီၣ်တၢ်ဆိကမိၣ်န့ၣ်လီၤ. ယနီၢ်ကစၢ်ဒၣ်ယဲဒိးန့ၢ်ဘၣ်တၢ်ခွဲးလၢကဘၣ်ဃ့သကွံာ်ကညးတၢ်လၢနၤလီၤ. အစိဒီးပျၢ်န့ၢ်ယတၢ်ဂံၢ်စၢ်ဘါစၢ်သ့ၣ်တဖၣ်, တၢ်လၢယမၤကမၣ်ဘၣ်နၤမ့ၢ်ဂ့ၤ, ဃုာ်ဒီးပှၤလၢခိၣ်ဃၢၤသ့ၣ်တဖၣ်မ့ၢ်ဂ့ၤ, အဒိၣ်ကတၢၢ် ပျၢ်ကလီကွံာ်န့ၢ်ပဝဲကိးဒံနီၢ်ဂၤဒဲး လၢပစုလီၢ်ပခိၣ်သ့ၣ်တဖၣ်အံၤ, ပတၢ်ဂံၢ်စၢ်ဘါစၢ်သ့ၣ်တဖၣ်, ဒီးသးကညီၤတူၢ်လိာ်ဘၣ်က့ၤ ပတၢ်ဃ့လၢကသီၣ်ထီၣ်လၢကတီၢ်ဒီးနၣ်ရံၣ်ခဲအံၤန့ၣ်တက့ၢ်. ပစံးဘျုးနၤဒိၣ်မး လၢပအိၣ်ဒီးပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, လၢအဝဲသ့ၣ်တဖၣ် လုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီစ့ၢ်ကီးန့ၣ်လီၤ. ကတီၢ်ဒီးနၣ်ရံၣ်ခဲအံၤ, လၢပတၢ်မၤလိသကိးကစၢ်ယွၤအကလုၢ်ကထါတၢ်မ့ၢ်တၢ်တီအပူၤ, ပအိၣ်စ့ၢ်ကီးဒီးပပၢ်သရၣ်ဒိၣ်နီၢ်ကစၢ်ဒၣ်ဝဲ, ကစၢ်သးဘိယွၤဧၢ, နဆိၣ်ဂ့ၤတ့ၢ်လံအီၤ, အဒိၣ်ကတၢၢ်လၢတၢ်သးခုကစီၣ်တၢ်ဖံးတၢ်မၤအပူၤ နသူလံအီၤ လီၤဘီလီၤမုၢ်အသိး, ခါဆူညါစ့ၢ်ကီး တူၢ်ဘၣ်လၢတၢ်သးခုကစီၣ်တၢ်ဖံးတၢ်မၤ အဒိၣ်ကတၢၢ်တၢ်လၢကဘၣ်စံးကတိၤဝဲခဲလၢာ်စ့ၢ်ကီး, မ်ကမ့ၢ်ဒၣ်ဝဲတၢ်လၢဟဲခီဖျိသးလၢနၤ, ကတိၤတၢ်ဒီးအီၤ, ဒီးဒ်န့ၣ်အသိးဟ့ၣ်အီၤတၢ်ကူၣ်သ့တၢ်သ့ၣ်ညါ လၢဟဲခီဖျိသးလၢနအိၣ်န့ၣ်တက့ၢ်. ဒ်န့ၣ်အသိးလီၤ, ဒ်နီၢ်သး အတၢ်အိၣ်ဆူၣ်အိၣ်ချ့အိၣ်ဝဲတပျိာ်ဘၣ်စ့ၢ်ကီး နီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢပပၢ်သရၣ်ဒိၣ်နီၢ်ကစၢ်ဒၣ်ဝဲအဂီၢ်, ကစၢ်သးဘိယွၤက့ၤဒုးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ အဒိၣ်ကတၢၢ် အဝဲနီၢ်ကစၢ်ဒၣ်ဝဲစ့ၢ်ကီး ဒ်ဟီၣ်ခိၣ်အသိး, တဘျီတခီၣ်စ့ၢ်ကီး ကဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဒုးဒီး ကအိၣ်ဝဲဒၣ်ကလုာ်ကလုာ်မျိုးမျိုးလီၤ. သနာ်က့ပၢ်ယွၤဧၢ, ဝံသးစူၤလီၤ ကတိၤကသွံတၢ်ဒီးအီၤ, ဟ့ၣ်ဆူၣ်ထီၣ်က့ၤအဂံၢ်အဘါ, ဒီးဒ်န့ၣ်အသိးတၢ်လၢကဘၣ်မၤဝဲခဲလၢာ်စ့ၢ်ကီး ဒုးသ့ၣ်ညါဘၣ်အီၤ, ဖှူအီၤလၢနသးမုာ်စီဆှံဒီးဒုးနၢ်ပၢၢ်ဘၣ်အီၤစ့ၢ်ကီးန့ၣ်တက့ၢ်. လၢတၢ်ဖံးတၢ်မၤတၢ်လၢတၢ်သးခုကစီၣ်တၢ်ဖံးတၢ်မၤအပူၤစ့ၢ်ကီး, ပှၤလၢကဘၣ်ဆၢထၢၣ်သဃဲၤဃုာ်တၢ်ဒီးအီၤဒုဒီးမ့ၢ်ဒၣ်ပသရၣ်မုၣ်လီၤ. ကစၢ်သးဘိယွၤကဆိၣ်ဂ့ၤဘၣ်က့ၤပသရၣ်မုၣ်နီၢ်ကစၢ်ဒၣ်ဝဲန့ၣ်တက့ၢ်. ပသ့ၣ်ညါလၢ ဟံၣ်အပူၤစ့ၢ်ကီးမ့ၢ်မိၢ်, ဒီးဒ်န့ၣ်အသိးမ့ၢ်မါ မ့ၢ်ဟံၣ်ခိၣ်မုၣ်တဂၤ လၢကဘၣ်အံးထွဲကွၢ်ထွဲဟံၣ်ဖိဃီဖိမ့ၢ်ဂ့ၤ, ကဘၣ်အံးထွဲကွၢ်ထွဲစ့ၢ်ကီး မိၢ်ပၢ်ဒီပုၢ်ဝဲၢ်လၢအိၣ်သကိးဒီးသ့ၣ်တဖၣ်မ့ၢ်ဂ့ၤစ့ၢ်ကီးန့ၣ်လီၤ. အဒိၣ်ကတၢၢ်ကစၢ်သးဘိယွၤဧၢ, လၢတၢ်အိၣ်ဖှိၣ်ပူၤစ့ၢ်ကီး မ့ၢ်စ့ၢ်ကီး မိၢ်လုၢ်ဒိၣ်ပှ့ၤဒိၣ်တဂၤလၢဟ့ၣ်လီၤတ့ၢ်လံအသး လၢပတၢ်ဒ့တၢ်အူတကပၤစ့ၢ်ကီးန့ၣ်လီၤ. ပသ့ၣ်ညါဘၣ်လီၤ ပသရၣ်မုၣ်နီၢ်ကစၢ်ဒၣ်ဝဲ ဟ့ၣ်လီၤတ့ၢ်လံအသး မၤဝဲဒၣ်ဂ့ၤဒီးဂ့ၤကတၢၢ်အဃိသတးဒီး ပစံးဘျုးနၤဒိၣ်မး. ဆိၣ်ဂ့ၤပသရၣ်မုၣ် ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤန့ၣ်တက့ၢ်. ပသရၣ်သရၣ်မုၣ်ခံဂၤအံၤ နအဲၣ်အီၤနနာ်န့ၢ်အီၤအသိး, နဟ့ၣ်န့ၢ်သါစ့ၢ်ကီးဖိမုၣ်ဖိခွါခံဂၤ ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒီးအမူဖိနီၢ်ကစၢ်ဒၣ်ဝဲ လၢတၢ်ဖံးလိမၤဒိးပူၤလံ, ပၢ်ယွၤကအိၣ်ဒီးအီၤ ကလဲၤတၢ်ဒီးအီၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကမ့ၢ်ဖိမုၣ်လၢနၢ်လိၤဒိကနၣ်မိၢ်ပၢ်သရၣ်သမါကလုၢ်, ဒီးဒ်န့ၣ်အသိးဒိၣ်ကတၢၢ်လီၤ. ဆိၣ်ဂ့ၤဘၣ်စ့ၢ်ကီးဒီးအထူဖိနီၢ်ကစၢ်ဒၣ်ဝဲ ခီဖျိလၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိသတးဒီး မ့ၢ်ကွၢ်ဆၢၣ်မဲာ်ဒီးနီၢ်ခိတၢ်ဂံၢ်စၢ်ဘါစၢ်သနာ်က့ ပသ့ၣ်ညါလၢအိၣ်ဆူၣ်ထီၣ်က့ၤဝဲဖဲအကြၢး, ဒီးတကးဒံးဘၣ်ခဲမုၢ်ဆ့ၣ်ဒၣ်လဲာ် ကချုးန့ၢ်ဘၣ်အနံၤဖျဲၣ်ဆၢက့ၤ ခံဝီတဝီအဃိဒီး ပစံးဘျုးကစၢ်ယွၤဒိၣ်မး လၢဆိၣ်ဂ့ၤအထူဖိစ့ၢ်ကီးန့ၣ်လီၤ. ခဲအံၤဒုဒီးကဘၣ်အိၣ်ဒံးဝဲဒၣ်လၢတၢ်အီကသံၣ်ဖီၣ်ဆၢကတီၢ်ဒံးလီၤ. ပမ့ၢ်ကွၢ်ဒုဒီး တၢ်ဆူးတၢ်ဆါလၢပဘၣ်ကွၢ်ဆၢၣ်မဲာ်ဝဲဒီးနီၢ်ကစၢ်ဒုဒီးတကၢကီၢ်လီၤအသးဘၣ်. သနာ်က့ဒီးကစၢ်သးဘိယွၤဧၢ, ပသ့ၣ်ညါလၢနထံၣ်လီၤ တၢ်လၢအတူၢ်ဘၣ်ဝဲ တၢ်လၢအလဲၤခီဖျိဝဲသ့ၣ်တဖၣ်အံၤ, ကစၢ်သးဘိယွၤဧၢ, ဝံသးစူၤဆိၣ်ဂ့ၤဘၣ်အီၤ, ဒီးဒ်န့ၣ်အသိးဟ့ၣ်ဒံးအီၤတၢ်ဂံၢ်တၢ်ဘါ, ဒ်သိးလဲၤခီဖျိတၢ်ကန့ၢ်ကသ့အဂီၢ်န့ၣ် မၤစၢၤဘၣ်န့ၣ်တက့ၢ်. ပသရၣ်သရၣ်မုၣ်ခံဂၤအိၣ်စ့ၢ်ကီးဒီးမိၢ်ပၢ်ဒီပုၢ်ဝဲၢ် ဖံးဘူးညၣ်တံၢ်ခံခီယၢ်ဘးစ့ၢ်ကီးန့ၣ်လီၤ. မ့ၢ်အိၣ်ယံၤလိာ်သးဒီးကနၢ်ဟူလီၤဘၣ်ကစီၣ်လၢမုၢ်ဝဲခုၣ်ဝဲ, ဒီးဒ်န့ၣ်အသိးမ့ၢ်အိၣ်ယံၤလိာ် မ့ၢ်အိၣ်ဘူးလိာ်သးဒီး ကကဲထီၣ်တၢ်တိစၢၤမၤစၢၤလၢအဂ့ၤကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ပကွၢ်ကဒါက့ၤမုၢ်ဟါဒီးကတီၢ်နၣ်ရံၣ်ခဲအံၤ ပအိၣ်ဒီးပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢမၤသကိးတၢ်လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ပဝဲၢ်မုၣ်သရၣ်မုၣ်မုၢ်ဒါန့ၣ်တက့ၢ်. တဘျီဘၣ်တဘျီ ပဃ့သကွံာ်ကညးတ့ၢ်လံတၢ်လၢနၤ လၢအဝဲနီၢ်ကစၢ်ဒၣ်ဝဲ အိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်လၢအကျါ အိၣ်စ့ၢ်ကီးဒီးတၢ်ချံသ့ၣ်တဖၣ်လၢမၤတံာ်တာ်အီၤစ့ၢ်ကီးန့ၣ်လီၤ. သနာ်က့ဒီးပစံးဘျုးကစၢ်ယွၤတမံၤ လၢအဝဲနီၢ်ကစၢ်ဒၣ်ဝဲဒိးပျးဘၣ်အသး ဒီးပသ့ၣ်ညါဘၣ်လၢတၢ်ချံအဝဲဒုဒီးတမ့ၢ်ဂီၤတၢ် ဒိၣ်ဒိၣ်မုၢ်မုၢ်ဘၣ်အဃိ ပစံးဘျုးက့ၤကစၢ်ယွၤဒိၣ်မးန့ၣ်လီၤ. သနာ်က့ဒီးအိၣ်ဒံးဝဲဒၣ်ဒီးကသံၣ်ဖီၣ်ကသီခါလၢကဘၣ်အီဒံးဝဲဒၣ်သ့ၣ်တဖၣ်စ့ၢ်ကီး ကစၢ်သးဘိယွၤကဆိၣ်ဂ့ၤဘၣ်စ့ၢ်ကီးဒ်ကသံၣ်ကသီသ့ၣ်တဖၣ်အံၤ မ့ၢ်ဘၣ်တၢ်မၤအီၤလၢပှၤကညီစုဘၣ်ဆၣ်သနာ်က့ဒီး တၢ်စိတၢ်ကမီၤကဟဲခီဖျိသးလၢကစၢ်သးဘိယွၤအိၣ်ကသ့ဝဲဒၣ်န့ၣ် ဆိၣ်ဂ့ၤမၤစၢၤဘၣ်တက့ၢ်အဒိၣ်ကတၢၢ် ကသံၣ်ဖီၣ်ဒီးတၢ်ဆူးတၢ်ဆါအံၤ ကဘၣ်လိာ်ဖိးဒ့လိာ်အီၤဝဲအသး ဒီးကဘူၣ်က့ၤဘျါက့ၤဝဲလီၤလိၢ်လီၤလး လၢပှၤနစၤရ့းဖိယ့ၣ်ၡူးခရံာ်အမံၤကသ့န့ၣ် မၤစၢၤဘၣ်တက့ၢ်. ဆိၣ်ဂ့ၤပသရၣ်မုၣ် အိၣ်စ့ၢ်ကီးဒီးဖိမုၣ်ဖိခံဂၤ ပသ့ၣ်ညါလီၤ လၢတၢ်ဖံးလိမၤဒိးအဆၢကတီၢ်တကးဒံးဘၣ် အဝဲသ့ၣ်တဖၣ်စ့ၢ်ကီးလၢတၢ်အိၣ်ဖှိၣ်အပူၤဟ့ၣ်လီၤတ့ၢ်လံအသး ခီဖျိလၢတၢ်ဒ့တၢ်အူတကပၤအဃိသတးဒီး ပစံးဘျုးပပုၢ်သ့ၣ်တဖၣ်ဒိၣ်မး ခီဖျိလၢအဝဲသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢကျဲးစၢးတၢ် ဒီးဟ့ၣ်ဆၢက့ၤတၢ်လၢကစၢ်ယွၤအအိၣ်လၢအဂ့ၤဒီးအဂ့ၤကတၢၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ပသရၣ်မုၣ် ဃုာ်ဒီးဟံၣ်ဖိဃီဖိ ပှၤလၢဘၣ်ထွဲဒီးကိးဒ်နီၢ်ဂၤဒဲး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢကစၢ်သးဘိယွၤအအိၣ်ကသ့န့ၣ် မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးမုၢ်ဟါဒီးကတီၢ်နၣ်ရံၣ်ခဲအံၤ ပအိၣ်စ့ၢ်ကီးဒီးပဖံဖံလၢဒ့န့ၢ်ပှၤတၢ်လီၤ. ပဖံဖံ ဒုဒီး ပမ့ၢ်ဘၣ်ကွၢ်က့ၤဒု အဝဲဒုဒီးနီၢ်ခိတၢ်ဂံၢ်စၢ်ဘါစၢ်မၤတံာ်တာ်အီၤအါမး သနာ်က့ဒီး လၢယွၤတၢ်သးခုကစီၣ်တၢ်ဖံးတၢ်မၤအပူၤ ကျဲးစၢးဝဲဒိၣ်မး ဒီးဒ်န့ၣ်အသိးမ့ၢ်စ့ၢ်ကီးဒိကွၢ်လိလၢပဂီၢ်အဃိသတးဒီး တၢ်ဘျုးဒိၣ်မးန့ၣ်လီၤ. ပအိၣ်စ့ၢ်ကီးဒီးပသရၣ်မုၣ်ဒီးပပုၢ်သ့ၣ်တဖၣ် လၢဖီၣ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ, ဒိးန့ၢ်ပှၤတၢ်ဂီၤမူမ့ၢ်ဂ့ၤ, အဝဲအံၤစ့ၢ်ကီး ပဘၣ်ဃ့ထုကဖၣ်လၢအဝဲသ့ၣ်တဖၣ်အဂီၢ်အလီၢ်ဝဲဒၣ်အါမး, အဂ့ၢ်ဒ်လဲၣ် အဝဲသ့ၣ်တဖၣ်မ့ၢ်စ့ၢ်ကီးပှၤသ့ၣ်တဖၣ် လၢ မၤတၢ်သးခုကစီၣ်လၢအလီၢ်အကျဲသနၢၣ်ဒၣ်ဝဲခီဖျိလၢတၢ်ရၤလီၤကစၢ်ယွၤအကလုၢ်ကထါတၢ်မ့ၢ်တၢ်တီန့ၣ်လီၤ. ဆိၣ်ဂ့ၤဘၣ်ပသရၣ်မုၣ်ဒီးပပုၢ်သ့ၣ်တဖၣ်, ဟ့ၣ်အီၤတၢ်ကူၣ်သ့တၢ်သ့ၣ်ညါလၢဟဲခီဖျိသးလၢနၤ အဒိၣ်ကတၢၢ်ဒုဒီးဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. တနံၤညါအံၤ ပသးအိၣ်သနာ်ဆၢဂ့ၤဆၢဝါဘၣ်စ့ၢ်ကီးဒံး မိၢ်ပၢ်ခိၣ်နၢ်ဒီပုၢ်ဝဲၢ်သ့ၣ်တဖၣ် လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤအါမးအကျါ လၢအကျါပပုၢ်လၢအမ့ၢ်ဝဲဒၣ် က့ပြၢၢ်ရှဲဖိစ့ၢ်ကီး ချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤပှဲၤထီၣ်ဝဲဒၣ်ဃိးဝီတဝီအဃိသတးဒီး ပစံးဘျုးကစၢ်ယွၤဒိၣ်မးန့ၣ်လီၤ. ကစၢ်သးဘိယွၤဧၢ, ပသ့ၣ်ညါလၢပတၢ်အိၣ်မူပူၤဒုဒီး ပတတဲလၢအနံၣ်ဘၣ်, ထဲတနၣ်ရံၣ် ထဲတမံးနံးတစဲးကးဖိဒၣ်လဲာ်န့ၣ် ပကလဲၤခီဖျိအီၤ တမ့ၢ်တၢ်လၢအညီဝဲလၢပဂီၢ်ဘၣ်. သနာ်က့ဒီးဃိးနံၣ်အတၢ်အိၣ်မူအံၤ အဝဲအံၤမ့ၢ်ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤ လၢဟဲခီဖျိဘၣ်ဝဲ, ဒီးမ့ၢ်စ့ၢ်ကီးတၢ်ဘျုးတၢ်ဖှိၣ်ဖးဒိၣ်တမံၤ လၢကစၢ်ယွၤဟ့ၣ်န့ၢ်သါအီၤအဃိဒီးတၢ်ဘျုးဒိၣ်မးန့ၣ်လီၤ. ကအိၣ်ဒီးမိၢ်ပၢ်ဒီပုၢ်ဝဲၢ်သ့ၣ်တဖၣ်, ဒီးဒ်န့ၣ်အသိးပှၤလၢအဘၣ်ထွဲဒီးအီၤဒုဒီးကအိၣ်လီၤ. ကစၢ်သးဘိယွၤကဆိၣ်ဂ့ၤဘၣ်အီၤ အဒိၣ်ကတၢၢ် အတၢ်ဒိၣ်ထီၣ်အပူၤစ့ၢ်ကီး ကမ့ၢ်ပှၤတဂၤလၢမၤလိမၤန့ၢ်ဘၣ်တၢ်အဂ့ၤဒီးအဂ့ၤကတၢၢ်, ကမ့ၢ်ပှၤတဂၤလၢဒိးန့ၢ်ဘၣ်စ့ၢ်ကီးကစၢ်ယွၤ လီၤတံၢ်လီၤဆဲးလၢတၢ်အိၣ်မူပူၤကသ့န့ၣ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤအသးသမူမုၢ်နံၤမုၢ်သီလၢကဘၣ်လဲၤဒံးတၢ်ခါဆူညါသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး မဟါဒီးကတီၢ်နၣ်ရံၣ်ခဲအံၤ ပသးသနာ်ဆၢဂ့ၤဆၢဝါဘၣ် ပှၤဘၣ်ဆူးဘၣ်ဆါသ့ၣ်တဖၣ်ဒုဒီးကအိၣ်ဝဲဒၣ်အါမးလီၤ. တနီၤပထံၣ်လၢပမဲာ်, တနီၤပတထံၣ်လၢပမဲာ်ဘၣ်. ပထံၣ်လၢပမဲာ်ဒၣ်လဲာ်ဒုဒီး ပမၤစၢၤအီၤတန့ၢ်ဘၣ်. ဘၣ်ဆၣ်သနာ်က့ဒီး ထဲတမံၤပဘိၣ်ဘံလိာ်သကိး ပကစီၣ်ဆူန့ၣ်လီၤ. ဆိၣ်ဂ့ၤဟီၣ်ခိၣ်တဘ့ၣ်ညါအံၤ အမဲာ်ဖံးခိၣ် ပှၤလၢဘၣ်ကွၢ်ဆၢၣ်မဲာ်ဒီးနီၢ်ခိတၢ်ဂံၢ်စၢ်ဘါစၢ်ကိးဒ်နီၢ်ဂၤဒဲး, အဒိၣ်ကတၢၢ်တၢ်လၢအဝဲသ့ၣ်တဖၣ်တူၢ်ဘၣ်လဲၤခီဖျိဝဲဒုဒီး အဝဲသ့ၣ်သ့ၣ်ညါဝဲအဒိၣ်ကတၢၢ်လီၤ. အဃိသတးဒီးဆိၣ်ဂ့ၤအီၤ မၤဘျါဘၣ်အီၤန့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးဒံး ပထံပကီၢ်တဘ့ၣ်ညါအံၤ တၢ်အိၣ်သးတၢ်မၤအသးနသ့ၣ်ညါန့ၣ်လီၤ. တနံၤညါအံၤဒၣ်လဲာ် ပထံၣ်ဘၣ်ကိၢ်ကိၢ်လၢၤလၢၤ ခီဖျိလၢ တၢ်ဘၣ်ကဘီယူၤခးလီၤတၢ်အဃိသတးဒီး တၢ်ဘၣ်ဒိဘၣ်ထံးဝဲဒၣ်အါမး, ဒီးဒ်န့ၣ်အသိးပထံၣ်ဘၣ် ပှၤလၢပသ့ၣ်ညါအီၤတနီၤဒၣ်လဲာ် ဟံၣ်ဖိဃီဖိ သးသမူကဘၣ်ယူာ်ထီၣ်အိၣ်စ့ၢ်ကီးဝဲဒၣ်. အဃိသတးဒီးပၢ်ယွၤဧၢ, တၢ်အံၤမ့ၢ်တၢ်ဟဲခီဖျိသးလၢကျဲဒ်လဲၣ်ဒီး ပနၢ်တပၢၢ်ဘၣ်. သနာ်က့ဒီးအဒိၣ်ကတၢၢ်ပဝဲလၢမ့ၢ်ပှၤဟီၣ်ခိၣ်ဖိသ့ၣ်တဖၣ် ပကအိၣ်ဒီးတၢ်ပီၢ်ယၢ်လီၤက့ၤသး တဂၤဒီးတဂၤ ပကအိၣ်ဒီးတၢ်ဆီၣ်လီၤပသး, ဒီးဒ်န့ၣ်အသိး ပကမ့ၢ်ပှၤသ့ၣ်တဖၣ်လၢကွၢ်ထီၣ်ဒၣ်တၢ်ဆူ ယွၤအအိၣ်လိၤလိၤကသ့န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံး ပှၤလၢအဘၣ်လဲၤခီဖျိကွၢ်ဆၢၣ်မဲာ်ဒီးတၢ်သ့ၣ်တဖၣ်အံၤ ကစၢ်သးဘိယွၤဧၢ, မၤမံမၤမုာ်ဘၣ်က့ၤအသူၣ်အသး အဒိၣ်ကတၢၢ်ပသ့ၣ်ညါဘၣ်ခီဖျိလၢတၢ်စူၤတၢ်အံၤဒ်အံၤအဃိသတးဒီး ဒူၣ်ဖိထၢဖိ ဒီးဒ်န့ၣ်အသိး ဒူဖိသဝီဖိတနီၤ ကဘၣ်ဃ့ၢ် ဒီးကဘၣ်အိၣ်ခူသူၣ်ဝဲတၢ်လီၢ်စ့ၢ်ကီး ကမ့ၢ်တၢ်ကီခဲလၢအဂီၢ်လီၤ. အဃိသတးဒီးဆိၣ်ဂ့ၤဘၣ်က့ၤဒံးတၢ်လီၢ်ဖဲအဝဲသ့ၣ်တဖၣ်အိၣ်ကဒုတၢ်လီၢ်စ့ၢ်ကီး ကစၢ်သးဘိယွၤကကဲထီၣ်က့ၤတၢ်ကဒုအဂ့ၤကတၢၢ်လၢအဝဲသ့ၣ်တဖၣ်အဂီၢ်ကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံး ပဒီပုၢ်ဝဲၢ်လၢဘၣ်လဲၤခီဖျိကွၢ်ဆၢၣ်မဲာ်ဒီးန့ဆၢၣ်တၢ်မၤဟးဂူာ်ဟးဂီၤ ခီဖျိလၢထံဒိၣ်နိယွၤသ့ၣ်တဖၣ်စ့ၢ်ကီး ပၢ်သးဘိယွၤကဆိၣ်ဂ့ၤဘၣ်အီၤ, ပၢ်သးဘိယွၤကကဟုဘံၣ်ကယာ်ဘၢက့ၤအီၤကသ့ဝဲဒၣ်အဂီၢ်န့ၣ် ဆိၣ်ဂ့ၤမၤစၢၤန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဘၣ် ပမိၢ်တၢ်အိၣ်ဖှိၣ်တဖုညါအံၤန့ၣ်တက့ၢ်. ပကွၢ်ကဒါက့ၤအနံၣ် 20 ဘျဲၣ်တၢ်လဲၤခီဖျိ တမ့ၢ်တၢ်လၢအဘီၣ်ညီဝဲဘၣ်. သနာ်က့ဒီး ခီဖျိလၢကစၢ်သးဘိယွၤအဘျုးအဖှိၣ်တၢ်ဆိၣ်ဂ့ၤအဃိသတးဒီး မူသကိးမၤသကိးဘၣ်ဒံးတၢ်သးခုကစီၣ်တၢ်ဖံးတၢ်မၤ အိၣ်သူၣ်လီၤဘၣ်ဒံးအသးဒံးတၢ်အိၣ်ဖှိၣ်တဖုအဃိဒီးတၢ်ဘျုးဒိၣ်မးန့ၣ်လီၤ. ဆိၣ်ဂ့ၤစးထီၣ်လၢပပၢ်သရၣ်ဒိၣ်မ့ၢ်ဂ့ၤ, ဒ်န့ၣ်အသိးပအိၣ်စ့ၢ်ကီးဒီးပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢဟ့ၣ်လီၤသးလၢပတၢ်အိၣ်ဖှိၣ်တဖုညါအံၤ အတၢ်လဲၤဆူညါအဂီၢ် ခီဖျိလၢခရံာ်ဘီမုၢ်တၢ်ဒိၣ်ထီၣ်လဲၤထီၣ်အပူၤပအိၣ်စ့ၢ်ကီးဒီး တၢ်အိၣ်ဖှိၣ်ပှၤဟ့ၣ်ကူၣ်တၢ်သ့ၣ်တဖၣ်မ့ၢ်ဂ့ၤ, တၢ်အိၣ်ဖှိၣ်ပှၤပၢလီၢ်ဆ့ၣ်နီၤ, ဒ်န့ၣ်အသိးတၢ်အိၣ်ဖှိၣ်အထူၣ်မိၢ်ပှၢ်လၢအမ့ၢ်ပှၤစိာ်လီၤခီသ့ၣ်တဖၣ်, ဖိစၢသ့ၣ်တဖၣ်, ဒီးဒ်န့ၣ်အသိးပအိၣ်စ့ၢ်ကီးဒီးဝဲၤကျိၤတကျိၤ ဘၣ်တကျိၤခိၣ်နၢ်သ့ၣ်တဖၣ် လၢမၤသကိးတ့ၢ်လံတၢ်လံ, ဆိၣ်ဂ့ၤဘၣ်အီၤကိးဒ်နီၢ်ဂၤဒဲး, လၢတၢ်မၤသကိးတၢ်လၢတၢ်အိၣ်ဖှိၣ်တဖုညါအံၤပူၤစ့ၢ်ကီးအဒိၣ်ကတၢၢ် ကအိၣ်ဒီးတၢ်လဲၤလၢညါလိာ်သးတဂၤဒီးတဂၤ ကအိၣ်ဒီးတၢ်ဆီၣ်လီၤသး, ဒီးကမၤသကိးတၢ်လၢခရံာ်ဘီမုၢ်တၢ်ဒိၣ်ထီၣ်လဲၤထီၣ်အဂီၢ်ကသ့န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤဧၢ, ပအိၣ်စ့ၢ်ကီးဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်, တနီၤကအိၣ်လၢပၢထံဘ့လး, တနီၤကအိၣ်လၢခူပူၤဝ့ၢ်ပူၤ, တနီၤလၢကစၢၢ်ခံကလိလိၤ, ဒီးဒ်န့ၣ်အသိးတနီၤလၢထံဂုၤကီၢ်ဂၤဒၣ်လဲာ် ကအိၣ်ဝဲဒၣ်န့ၣ်လီၤ. ကစၢ်သးဘိယွၤဧၢ, တဂၤလၢအလီၢ်ကျဲသနၢၣ်ဒၣ်ဝဲ ဆိၣ်ဂ့ၤအီၤကိးဒ်နီၢ်ဂၤဒဲးန့ၣ်တက့ၢ်. ပသ့ၣ်ညါဘၣ်စ့ၢ်ကီးလီၤ. အဝဲသ့ၣ်တဖၣ်ဒုဒီးအိၣ်စ့ၢ်ကီးဒီး ဆူၣ်ထံၣ်န့ၢ်တၢ်ဖံးတၢ်မၤသ့ၣ်တဖၣ်လၢနဟ့ၣ်န့ၢ်သးအီၤ, တနီၤကမ့ၢ်ဆီၣ်ကရၢၢ်တၢ်ဖံးတၢ်မၤ, တနီၤဒုဒီးကမ့ၢ်ကသ့ၣ်ကစီတၢ်ဖံးတၢ်မၤ, တနီၤကမ့ၢ်ဝဲဒၣ် ပှၤမၤတၢ်လၢရူတ့, ဒီးတနီၤကမ့ၢ်ပှၤမၤတၢ်လၢတၢ်ကူလဲၣ်မၤကၤ, ဒီးဒ်န့ၣ်အသိးတနီၤကမ့ၢ်ပှၤမၤတၢ်လၢတၢ်ဆါတၢ်ပှ့ၤ, ကစၢ်သးဘိယွၤဧၢ, တၢ်ဖံးတၢ်မၤခိၣ်သ့ၣ်သ့ၣ်တဖၣ်ဒုဒီး ကအိၣ်ဝဲဒၣ်မျိုးမျိုးလၢပယၢၤထီၣ်အီၤတလၢာ်ဘၣ်ကအိၣ်လီၤ. ဘၣ်ဆၣ်သနာ်က့ဒီး ကစၢ်သးဘိယွၤကဆိၣ်ဂ့ၤဘၣ်ဒ်မိၢ်ပၢ်ခိၣ်နၢ်ဒီပုၢ်ဝဲၢ်သ့ၣ်တဖၣ်ကိးဒ်နီၢ်ဂၤဒဲး, ဆူၣ်ထံၣ်န့ၢ်တၢ်ဖံးတၢ်မၤလၢအဝဲသ့ၣ်တဖၣ်မၤဝဲဒၣ်ခဲလၢာ်စ့ၢ်ကီး, မ်ကမ့ၢ်တၢ်လၢအဘၣ်ကစၢ်သးဘိယွၤအသး, ဒီးကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါဒၣ်လိၤလိၤလၢကစၢ်သးဘိယွၤအအိၣ်ကသ့န့ၣ်, ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ် ပတၢ်အိၣ်ဖှိၣ်တဖုညါအံၤပူၤမ့ၢ်ဂ့ၤ, လၢပအိၣ်ပလီၢ်ပကဝီၤမ့ၢ်ဂ့ၤ, ပကထံၣ်ပထံၣ်ဘၣ် လၢပအိၣ်စ့ၢ်ကီးဒီးမိၢ်ပၢ်ဖံဖုလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢလဲၤတကဲက့ၤတကဲသ့ၣ်တဖၣ်အိၣ်ဝဲဒၣ်လီၤ. ဆိၣ်ဂ့ၤဘၣ်ဒ်အဝဲသ့ၣ်တဖၣ် ဟ့ၣ်အီၤတၢ်ဂံၢ်တၢ်ဘါတၢ်စူၢ်က့ၤလၢပှဲၤန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ပမ့ၢ်ကွၢ်ကဒါက့ၤ လၢပကပိာ်ကပၤခဲအံၤဝဲဝးပအိၣ်စ့ၢ်ကီးဒီးပှၤလၢတထံၣ်သ့ၣ်ညါဒံးနၤသ့ၣ်တဖၣ်န့ၣ်လီၤ. အိၣ်ဝဲဒၣ်အါမးမ့ၢ်ပမူပဒါလီၤ. သနာ်က့ဒီးကစၢ်သးဘိယွၤဧၢ, ပတထီၣ်ဘးဘၣ်. အဃိသတးဒီးလၢအဝဲသ့ၣ်အဂီၢ် ပမ့ၢ်တကဲထီၣ်တၢ်ကပီၤဂ့ၤကတၢၢ်ဘၣ်ဆၣ်သနာ်က့, မ်ပသုတမ့ၢ်လၢၢ်ဘၣ်တိၢ်တၢ်လီၤဃံၤလၢအဝဲသ့ၣ်တဖၣ်အဂီၢ်တဂ့ၤ. အဒိၣ်ကတၢၢ်ဒ်ပမ့ၢ်ပှၤသ့ၣ်တဖၣ်လၢဒိးကိးလီၤအသးလၢပှၤခရံာ်ဖိအသိး, ပကမ့ၢ်စ့ၢ်ကီးလံာ်မဲာ်ဖျၢၣ်လၢအဟံးလၢပှၤဖးပှၤသ့ၣ်တဖၣ်အဂီၢ်ကသ့န့ၣ်, ဆိၣ်ဂ့ၤမၤစၢၤပှၤန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ် မုၢ်ဟါဒီးကတီၢ်နၣ်ရံၣ်ခဲအံၤ ပအိၣ်စ့ၢ်ကီးဒီးယွၤပှၤဂီၢ်မုၢ်သ့ၣ်တဖၣ် လၢသူၣ်အိၣ်သးအိၣ်မၤလိဝဲဒၣ်ယွၤကလုၢ်ကထါတၢ်မ့ၢ်တၢ်တီ, တနီၤဒုဒီးကအိၣ်ဝဲဒၣ်လၢ တၢ်လုၢ်ဟံၣ်စီဆှံပူၤ, ဒီးတနီၤဒုဒီးကအိၣ်ဝဲဒၣ်လၢဆဲးကျိးန့ၢ်တီန့ၣ်လီၤ. ကစၢ်သးဘိယွၤဧၢ, တဂၤလၢပလီၢ်ပကျဲပသနၢၣ်ဒၣ်ပဝဲ, ပတၢ်ဆၢကတီၢ်ဒၣ်လဲာ်တမ့ၢ်လၢကဒ်သိးလိာ်အသးဘၣ်. သနာ်က့ဒီး ယွၤလၢပဘါအီၤန့ၣ်မ့ၢ်ဒၣ်ထဲယွၤတဂၤဃီလီၤ. အဃိသတးဒီးပနာ်သပှၢ်ကတၢၢ်လၢပဝဲကိးဒ်နီၢ်ဂၤဒဲး, ပကအိၣ်ဒီးပတၢ်မိၣ်န့ၢ်သးလီပတၢ်တိာ်ပာ်, လၢပတဲပှၤကညီတန့ၢ်တသ့န့ၣ်ကအိၣ်လီၤ. တၢ်လၢပတဲပှၤကညီတန့ၢ်တသ့သ့ၣ်တဖၣ်အံၤန့ၣ် ကစၢ်ယွၤသ့ၣ်ညါဝဲအဃိသတးဒီး ကစၢ်သးဘိယွၤဧၢ, မ့ၢ်ဘၣ်နသးဒီးဆိၣ်ဂ့ၤက့ၤပဝဲကိးဒ်နီၢ်ဂၤဒဲး, ဒ်တၢ်ဘၣ်နသးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပမ့ၢ်ဘၣ်ကွၢ်ကဒါက့ၤဒ်ဒီး မုၢ်ဆါတၢ်ကပီၤဒုဒီတနံၤညါလဲၤပူၤကွံာ်ပှၤလံ, တယံာ်ဘၣ်ဒီးမုၢ်နၤတၢ်ခ့ယိာ်ကဟဲတုၤအိၣ်ပှၤလီၤ. ကစၢ်သးဘိယွၤဧၢ, မုၢ်တနၤညါအံၤဒၣ်လဲာ် မ်ကမ့ၢ်နၤမုာ်လၢပဝဲကိးဒ်နီၢ်ဂၤဒဲးအဂီၢ်န့ၣ် ခိးတြီကွံာ်န့ၢ်တၢ်အဲၣ်တၢ်သီလၢပဂီၢ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး မ်ပကမ့ၢ်ပှၤသ့ၣ်တဖၣ်လၢအိၣ်မူဒံးတၢ်ဘၣ်နသးအဂီၢ် သိၣ်လိနဲၣ်ယုာ်ဘၣ်ပှၤန့ၣ်တက့ၢ်. မ်ပသုတမ့ၢ်ပှၤသ့ၣ်တဖၣ်လၢမူဒံးပသးလံာ်လူၢ်ပြူစါဒံးလၢ ပကျိာ်တဂ့ၤအဂီၢ်စ့ၢ်ကီး ကစၢ်သးဘိယွၤဧၢ, ဝံသးစူၤပၢၤဘၣ်ပှၤန့ၣ်တက့ၢ်. ပမုၢ်နံၤမုၢ်သီပတၢ်ဆၢကတီၢ်လၢအိၣ်လီၤတဲာ်ခဲလၢာ် ပဒိးပၢဒိးအါလီၤလၢနစုပူၤန့ၣ်လီၤ. ပၢပၢဆှၢခံကယၤပှၤဒံးတၢ်ဘၣ်နသး, ပဃ့ခီဖျိဖိခွါကစၢ်ယ့ၣ်ၡူးခရံာ်မ့ၢ်လီၤပာ်လၢမူခိၣ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးစီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ယွၤဒုးလၢဒုးပှဲၤခီဖျိ ပှၤနစၤရ့းဖိယ့ၣ်ၡူးခရံာ်န့ၣ်, ခီဖျိပအိၣ်လၢခရံာ်အပူၤ ဒီးဘါထုကဖၣ်သကိး လၢခရံာ်အမံၤ ယွၤကမၤပှဲၤက့ၤ အါန့ၢ်ဒံးတၢ်လၢပဃ့ တမ့ၢ်လၢပဃိဘၣ်, လၢယွၤအဘျုးဒိၣ်အဃိ, ဒ်န့ၣ်အသိး ပှၤလၢဘၣ်ဆူးဘၣ်ဆါ, ပှၤလၢဘၣ်ကွၢ်ဆၢၣ်မဲာ်ဒီးတနံၤအံၤ တၢ်ဘၣ်ဒိဘၣ်ထံး တၢ်ဆီၣ်သနံး တၢ်လီၤပျံၤလီၤဖုးဒီးဒိၣ်ကတၢၢ်, ပဝဲလၢအိၣ်ဒီးတၢ်ကိၢ်တၢ်ဂီၤသ့ၣ်တဖၣ်အံၤခဲလၢာ် ကစၢ်ကမ့ၢ်ကစၢ်လၢလဲၤတၢ်လၢပမဲာ်ညါ ခီဖျိလၢပပာ်လီၤယွၤလၢပမဲာ်ညါ, ဒီးဒိကနၣ်အကလုၢ်ကထါ ပိာ်ထွဲမူထွဲတိၢ်န့ၢ်ဖံးဃာ်ဒီးစဲဘူးဒီးထီဘိ, ဘၣ်ဘျုးဘၣ်ဆိၣ်ဒုးသးခုဘၣ်က့ၤကစၢ်ကိးဂၤဒဲးကသ့, ယွၤတၢ်ဆိၣ်ဂ့ၤကလီၤဘၣ်လၢ Gabriel ရှဲဖိ လၢချုးန့ၢ်နံၣ်အိၣ်ဖျဲၣ်စ့ၢ်ကီးအဂီၢ်တဂီၤ, ဒီးတကးဒံးဘၣ် တနံၤအံၤကစၢ်ဖိမုၣ်ခွါလၢချုးန့ၢ်နံၣ်အိၣ်ဖျဲၣ်စ့ၢ်ကီးကိးဒံးနီၢ်ဂၤဒဲးအလိၤ, ဃုာ်ဒီးတနံၤအံၤကစၢ်ဖိမုၣ်ဖိခွါ လၢအိၣ်လၢကစၢ်အမဲာ်ညါလၢသရိာ်စိမိပူၤ Zoom meeting ပူၤ Facebook Live Stream ကၠိကိးဒံးနီၢ်ဂၤဒဲးအလိၤ, တၢ်အိၣ်မူလၢအပၢၤဒံးထံကလ့ၢ်ဒံးမဲာ်အသိး မၤဒိၣ်အီၤဘၣ်ဒိ, မၤဆံးအီၤဘၣ်ဒိတုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤ မ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲး, မ်ယွၤဆိၣ်ဂ့ၤယွၤပှၤကိးဒံးနီၢ်ဂၤဒဲး ထူးထူးတီၤတီၤဒဲးတက့ၢ်. ပကွဲမုာ်ပှၤကိးဂၤဒဲး ခဲမုၢ်ဆ့ၣ်ဂီၤခီ 5 နၣ်ရံၣ်, ကဲဒီးတၢ်စံးဘျုးစံးဖှိၣ် လၢတၢ်ဘူၣ်တၢ်ဘါ